Have a nice day. Hello, hello, ဟါလၢအဂ့ၤ. နီၢ်ဆၢတိၢ်သဒ့ဘဲလၢ သတင်းပြောမယ်ဆိုရင် အမျိုးမျိုးပေါ့ရှင်။ နီၢ်ဆၢတိၢ်ပျံၤတၢ် အခံသွံၣ်ခိၣ်သွံၣ်လံလၢ ဟးက့ၤကံၣ်လီၤထံးလံ, ဟးက့ၤကံၣ်လၢယိၤကီၢ်ပူၤလံ. အဝဲ သုမ့ၢ်ချုးလဲၤ subscribe ဒ့ဖိတဂၤ အဝဲဒၣ် YouTube ဒ်နီၤ. အဝဲကလုၢ်မိၢ်မးနီၤ. အဝဲဒၣ်လဲၤ subscribe အ YouTube ဖိဒ်နီၤ. အတၢ်သးဝံၣ်န့ၣ် အထီၣ်တၢ်တဖျၢၣ်ခံဖျၢၣ်လံ. အဝဲဒၣ် အ YouTube အ channel န့ၣ် အမံၤလၢ န့ၣ်ယီၤဆ့ official channel နီၤ. လဲၤအါပ့အါပ့ ပပှၤကညီဖိ, ပပှၤကညီဖိန့ၣ် ပကစၢ်ကဘၣ်အါပ့လီၤနီၤ. နီၢ်ဆဲးတိၢ်လဲၤဝဲလဲၣ်, နီၢ်ဆဲးတိၢ်ကံၣ်လံ, နီၢ်ဆဲးတိၢ်က့ၤကံၣ်လၢယိၤကီၢ်လံကကဲအံၤ, အဝဲက့ၤလၢယိၤကီၢ်ယဲ အဝဲပာ်ဖျါသးတဘူၣ်ဘၣ်, သးကိၢ်ဘၣ်ကလဲၤမၤသံအီၤ, မတဂၤမးတလဲၤမၤသံအီၤဘၣ်. နတၢ်အိၣ်မူပူၤဒီး နကလဲၤဃုမၤသံဖဲလၢနီၢ်ဆဲးတိၢ်သ့ၣ်ဘျီဒီး နမၤဘၣ်ဝဲလဲၣ်. နီၢ်ကၠါဒီးတဟါညါအံၤ. Hello, hello. အဝဲဒၣ် နီၢ်ဆဲးတိၢ်လီၤမၢ်လၢမဟါလံဒ်ဧါ တုၤလၢတနံၤညါအံၤဒ်ဧါ နၢ်ဟူမူကီၢ်ဘၣ်. နီၢ်ဆဲးတိၢ်န့ၣ် မ့ၢ်အိၣ်လၢယိၤကီၢ်ပူၤန့ၣ် အသီၣ်တဘူၣ်ဘၣ်. အမ့ၢ်သီၣ်န့ၣ် အက့ၤသီၣ်ထီၣ်ကဒီးလၢ Netherlands ဒီးမးလီၤ. နီၢ်ဝဲန့ၣ် နီၢ်ဆဲးတိၢ်အကံၢ်အကၠီ. နီၢ်ဆဲးတိၢ်အကံၢ်အကၠီန့ၣ် အဝဲဟးဘူၣ်ထီၣ်လၢဝဲဒၣ်လီၤနထံၣ်ဧါ. တနံၤညါအံၤ ယကိးဖိလၢဒ့ဖိတဂၤ အိၣ်လၢသုးရ့ၣ် 10 သုးဒ့ 3 လၢအအိၣ်တနံၤ နီၢ်ဆဲးတိၢ်လဲၤလၢအဝဲသ့ၣ်အိၣ်န့ၣ်, ယတဲပလီၢ် နီၢ်ဆဲးတိၢ်လဲၤပလီၢ်တဲဒၣ် အတၢ်က့ၤလၢ မဟါကဂီၤခီ အဝဲဒၣ်မုၢ်ဝါဝါတဝါဝါန့ၣ်လံ ယတဲအီၤဘၣ်လီၤဘၣ်က့ၤ, စတၢ်ဟဲလၢက့ၤဃုကီၤလၤဖိဒီး, တန့ၢ်ကီၤလၤဖိဒီး ကစၢ်က့ၤထီၣ်စံၣ်ဆိလၢယိၤကီၢ်နထံၣ်ဧါ. တၢ်, နကွၢ်စၢ်က့ၤအိၣ်ယိၤကီၢ်ခံလါမး ဟိးဂဲၤတဟိးတဘူၣ်သဲတဘူၣ်သီၣ်တဘူၣ်ဝဲ, ဖဲလၢအဝဲဒၣ် ခၠနဘူရံန့ၣ် KTLA အဝဲဒၣ် KTLA အိၣ်ဝဲဒၣ်လၢ ဟူစ့ အဝဲဒၣ်ဒ့ဖိတဂၤအံၤ အဝဲသးဝံၣ်တၢ်သီလီၤနီၤ, သးဝံၣ်တၢ်သီလီၤအဃိန့ၣ် သုမ့ၢ်ဘၣ်သးလဲၤအါပ့ၤအီၤန့ၣ်နီၤ, ဒ့ဖိတဂၤအံၤန့ၣ် အမံၤလၢ စီၤနံၤယီၤဆံ အဝဲထီၣ်ဝဲဒၣ်လၢအဝဲဒၣ်ဘဲကျိးလံာ်စီဆှံကၠိခံနံၣ်တနံၣ်နီၤ, သုမ့ၢ်ဘၣ်သးလဲၤအါပ့ၤအီၤန့ၣ် သုလဲၤအါပ့ၤအီၤသ့န့ၣ်လီၤနီၤ. အဝဲဒၣ်မ့မ့ၢ်လၢအဝဲ YouTube channel န့ၣ်လၢ နံၤယီၤဆံ official channel နီၤ, သုလဲၤ subscribe ဘျီ သုလဲၤကွၢ်ဝဲဒၣ် ကွၢ်ဖဲန့ၣ်န့ၣ်လီၤနီၤ. တၢ်သးဝံၣ်န့ၣ်ထီၣ်ခံဖျၢၣ်လံ, love စီၤဖျၢၣ် God စီၤဖျၢၣ်နီၤ, ပကဘၣ် support လိာ်သး each other နီၤ. အဝဲဒၣ်ဖဲမဟါကမး ယလဲၤလၢ အဝဲဒၣ်ဖဲမဟါက ယလဲၤဆၢန့ၢ်နီၢ်ဆဲးတိၢ်တၢ်ကလုၢ်မး ယတဲအီၤ ဆဲးတိၢ်ဧၢ အဝဲဒၣ်န passport န့ၣ် အလီၤလၢယိၤကီၢ် အဝဲဒၣ်သဒ့ပူၤလံ ယတဲအီၤ. အဃိသတးန့ၣ် တနၤဃီဃီနီၢ်ဆဲးတိၢ်ဒိးထီၣ်ကါလၢကၠီၤရၣ်ဟးက့ၤထီၣ်လၢယိၤကီၢ် နကွၢ်မး ပှၤမၢန့ၣ် ပှၤမၢလၢပှၤကစၢ် ပှၤမၢလၢပှၤဘူၣ်တၢ်န့ၣ် နသုကွၢ်ဒီး သုပဲာ်ထံနီၤဖးဘၣ်လီၤဒီး ပှၤအိၣ်လၢယိၤကီၢ်ပူၤ ပှၤဟိးမးတဘူၣ်ဝဲလဲၤတုၤလၢပှၤသုးဖိကျါ ပှၤဟးဆဲးကွၢ်သးလၢကမျၢၢ်လၢကစၢ်ကမျၢၢ်ကျါဒီးဟးကွၢ်လဲၤလိာ် နကွၢ်ပျးဝဲမး. အဃိသတးန့ၣ် အကံၢ်အကီန့ၣ် အိၣ်ဝဲဖဲန့ၣ်ဒီးကမၤဝဲဖဲန့ၣ်လီၤ. သု ယကဲအိၣ်လၢယိၤကီၢ်ပူၤ ယဲတသီၣ်တသဲဘၣ်နီၢ်ဆဲးတိၢ်. အဃိန့ၣ် တၢ်ဆ့ကၤတဘ့ၣ်န့ၣ် ယဲၢ်သီဃုသီလီၤဒီး ကဘၣ်က့ၤလဲဝဲတဘျီယၤသု အဃိသတးန့ၣ် အဝဲဒၣ်န့ၣ် နီၢ်ဆဲးတိၢ်အကံၢ်အကီ မတၤတဂၤ လဲဘွဲမး လဲဘွဲမး နီၢ်ဆဲးတိၢ်လီၤမၢ်န့ၣ် ခီဖျိလၢအက့ၤတုၤလၢယိၤကီၢ်လံ အဃိန့ၣ် ပှၤကညီလၢဟဲသံကွၢ်ယၤလၢနီၢ်ဆဲးတိၢ်လီၤမၢ်တဒူၣ်န့ၣ်နီၤ. ဘီဒ်န့ၣ်လၢသုးက့လွံၢ်န့ၣ် ခဲခဲအံၤန့ၣ် သုးရ့ၣ် 12 နီၤ, သုးရ့ၣ် 12 အဝဲဒၣ် ကဝီၤဃာ်ဝဲဒၣ်သုးဒ့သၢ လၢအဝဲသ့ၣ်တဲ အဝဲသ့ၣ် လၢတၢ်ဘၣ်ဂုၤဘၣ်ဃးဒီးတၢ်လၢကၠီၤကၠိသံတခါန့ၣ်မ့ၢ်နီၤ, အဝဲသ့ၣ်ခဲခဲန့ၣ် လဲၤကဝီၤဃာ်ဝဲဒၣ် KTLA ဝဲန့ၣ်ဒုးတၢ်မ့ၢ်တၢ်တီလီၤ. အဝဲသ့ၣ်လၢအဝဲသ့ၣ်အိၣ်တကပၤနာ်က့တဲဝဲဒ်န့ၣ်လီၤနီၤ. အဃိသတးန့ၣ် အဝဲဒၣ်ယတဲပၠးဘၣ်သုယဲန့ၣ်မ့ၢ်နီၤ, ပပှၤကလုာ်ဒုး ပှၤကညီတနီၤဒုးတဲ ပှၤကလုာ်တဘၣ်သးအ့ၣ်လိာ်သးခးလိာ်သးဘၣ်, ပပှၤကလုာ်န့ၣ် တလိၣ်လၢခးလိာ်သးလၢ တၢ်စုဆူၣ်ခီၣ်တကးဘၣ်. ပပှၤကလုာ်န့ၣ်လၢအဝဲဒၣ်နာ်က့န့ၣ် အဝဲအ့ၣ်လိာ်သးလီၤ. အဝဲဒၣ်မ့မ့ၢ်လၢဖါဒါပံၤဂၤန့ၣ် ဖါဒါဆၢန့ၢ်ဖါဒါပံၤအတၢ်ဟးအဲၣ်ဒံးတၢ်တဂ့ၤ. ဖါဒါပံၤအဝဲဒၣ်သရၣ်ဝါဒိၣ်အပုၢ်တဂၤန့ၣ် အဝဲဒၣ် ဟးဟံးန့ၢ်ဝဲနီၢ်ဆၢတိၢ်အတၢ်ဘျီ ဟးပာ်လီၤဝဲ ဟးဟံးန့ၢ်ဝဲဒၣ်ပှၤတၢ်ကလုၢ်တကုာ်တကုာ် ဟးထီထီၣ်ဝဲဒၣ်ဘျီန့ၣ် ဟးလူၤပာ်လီၤဝဲဒၣ်ကဲသိးဒီးလၢလါယီၤခီၣ်တိာ်တဂၤန့ၣ် ဒ်သိးလီၤ. အဝဲဒၣ်စီၤသးခိၣ်မ့ၢ်အဲၣ်ဆၢနၤမ့ၢ်မတၤဒ်လဲၣ် ဟးကွဲးလီၤတၢ်အဝဲဒၣ်တဂၤန့ၣ်. အဃိသတးန့ၣ် အဲၣ်ဒိးဒုးနဲၣ်သုကတၢၢ်ခါတၢ်တခါနီၤ. ယထံၣ်သရၣ် Daniel ကွဲးလီၤ ယထံၣ်ဝဲဒၣ် သရၣ် Daniel တဲလီၤလၢပှၤအိးထီၣ်ဒၣ် Facebook account အတုၤလၢအီၤတဂၤန့ၣ်နီၤ. ပှၤကညီတနီၤန့ၣ် ဟးတဲလၢ KTLA န့ၣ် အဝဲဟး scam အီၣ်ပှၤညီမတၤဒ်ကဲန့ၣ်ကဲန့ၣ် ဘၣ်ဆၣ်သနာ်က့န့ၣ် သုကဘၣ်သ့ၣ်ညါ ပှၤကညီလၢအဝဲမၤ အဝဲကမၤဟးဂီၤဝဲဒၣ် KTLA န့ၣ် အတမ့ၢ်ပှၤကညီလၢဆၢထၢၣ်လၢ KTLA ဘၣ်. အဝဲန့ၣ်န့ၣ် သုကဘၣ် အဝဲသုကဘၣ်နၢ်ပၢၢ်မ့ၢ်နီၤ. အဝဲ အအံၤတၢ်တခါန့ၣ် လါစ့ဖီတဲလီၤဝဲဒၣ်တခါအံၤန့ၣ်နီၤ. အဝဲလါစ့ဖီတဲလီၤဒၣ်လၢ သရၣ် Daniel အ Facebook အတုၤဖျၢၣ်အံၤနီၤ. အကွဲးဝဲဒၣ်လၢ အတ့ထီၣ်ဒီးသရၣ် Daniel အဂီၢ် အဝဲဒၣ်တၢ်တခါအံၤနီၤ. အဃိန့ၣ် ပှၤတဂၤလၢ အဝဲက့ၤဟံးန့ၢ်ကဒါလါစ့ဖီအတၢ်ဂီၤ ဝံၤန့ၣ်က့ၤကွဲးလီၤဝဲဒၣ် က့ၤကွဲးလီၤဝဲဒၣ်အခိၣ်တီလၢ Be careful KTLA တဲဒၣ် scammer တဲဒၣ်. အဝဲအအဲၣ်ဒိးတဲလၢ ဟၢသုကဘၣ်ပလီၢ်သးဒီး KTLA scammer ဘၣ်မတၤဒုးအဃိသးလဲၣ် Facebook တဖျၢၣ်န့ၣ် ဘၣ်တၢ်ကွဲးဒၣ်လၢ Karen KTLA ဒီးအဝဲတီၣ်ထီၣ်လၢသရၣ် Daniel အတၢ်ဂီၤ ဒီးအဝဲဟးစံးတီၣ်ထီၣ်ဒၣ်ယဲသိးသရၣ် Daniel ဟးမၤစၢၤပှၤဆူးပှၤဆါမ့ၢ်ဂ့ၤ မတၤဒုးကဲအံၤကဲန့ၣ်မ့ၢ်နီၤ. ဒ်သိးဒီးလၢအကဖျါလၢအသရၣ် Daniel ဘျီဒီးအမ့ၢ်ဆှၢဝဲဒၣ်တၢ်ဆီၣ်ထွဲမၤစၢၤနာ်က့ဒီး အကဲသိး အကလဲၤလၢအအိၣ် လၢပှၤကညီလၢအဆှၢတၢ်သ့ၣ်တဖၣ်အီၤဒ်န့ၣ် အဆိကမိၣ်လၢအကလဲၤလၢသရၣ် Daniel အအိၣ် အဃိသတးန့ၣ် တၢ်သ့ၣ်တဖၣ်န့ၣ် သုကဘၣ်ပလီၢ်သုသး ဒီးအဝဲဒၣ် Karen Freedom Talk တဂၤနာ်က့န့ၣ် ပမၤဃူမၤဖိးဒၣ်မ့ၢ်တသ့ဘၣ်. ပမ့ၢ်ပလါစ့ဖီတဲဝဲဒၣ်တခါအံၤနာ်က့ အဝဲကွဲးဒၣ်ယဲ KTLA ဟးလံၣ်အီၣ်ပှၤစ့ပလီၢ်သးကိးဂၤဒဲးကညီဖိ Karen Freedom Talk တဂၤအံၤခီဒုန့ၣ် အဝဲကဲဒၣ်ပှၤကညီတဂၤလၢအဝဲမၤအီၣ်ဝဲဒၣ် reel အမၤအီၣ်ဒၣ် video မၤအီၣ်ဒၣ် Facebook က့လီၤနီၤ. ပှၤတဂၤန့ၣ် အဝဲကဲဒၣ်ယဲသိးဒီးလၢ အ page တခါအံၤန့ၣ် ယဲသိးဒီးလၢ official page, official page လၢပှၤမၤအီၣ်က့တခါန့ၣ်မ့ၢ်နီၤ. ယလဲၤထဲးဘၣ် message လီၤတဘျီဝံၤလံ. အဝဲလဲၤကွဲးက့ၤဝဲဒၣ် အဝဲလဲၤဟံးန့ၢ်လါစ့ဖီတဲလီၤန့ၢ်ဝဲဒၣ်သရၣ် Daniel လၢပှၤအိးထီၣ်ဒၣ် Karen KTLA လၢသရၣ် Daniel အမံၤ ဒီးလၢသရၣ် Daniel အတၢ်ဂီၤ ဒီးအဖိအမါသ့ၣ်တဖၣ်တၢ်ဂီၤဘျီန့ၣ် ဟးပာ်လီၤဝဲဒၣ်သရၣ် Daniel ဟးဒိတၢ်ဂီၤလၢပှၤဆူးပှၤဆါဘျီန့ၣ် ဟးတဲလၢလၢလိၣ်ဘၣ်တၢ်မၤစၢၤကဲကဲန့ၣ်မ့ၢ်နီၤ. ပှၤကညီလၢလၢအမ့ၢ်ကဲကီၢ်သူလ့ၤအသုးမုၢ်ဒိၣ် ဒီးပှၤကညီလၢလၢမ့ၢ်ထီၣ်ခးဝဲဒၣ်ကီၢ်သူလ့ၤအသုးမုၢ်ဒိၣ်န့ၣ် အတဟးမၤဟးဂီၤလီၤ အဝဲဒၣ် အတၢ်ကရၢကရိအမံၤဘၣ်. ဝဲန့ၣ်န့ၣ် သုကဘၣ်သ့ၣ်ညါ. ဒီး Karen Freedom Talk တဂၤခါနာ်က့န့ၣ် ယအဲၣ်ဒိးတဲနၤလၢလၢ နဟးကွဲးတၢ်အခိၣ်တီမ့ၢ်တဘၣ်ဘၣ်. နမ့ၢ်ဘၣ်သးကွဲးနကွဲးလၢလၢပလီၢ်သုသး. ပှၤကညီတနီၤနီၤန့ၣ် ဟးအိးထီၣ် fake account လၢဟးဃ့တၢ်ဆီၣ်ထွဲမၤစၢၤ ယကနၣ်ကမၢမ့ၢ်နီၤ. အကဘၣ်ဒံးမး. လါစ့ဖီတတဲလီၤလၢလၢ KTLA ဟးလံၣ်အီၣ်ပှၤစ့ဝဲဒၣ်နီတမံၤမံၤဘၣ်. နကဘၣ်လဲၤဟံးန့ၢ်ဒၣ်ပှၤ video ဘျီ နကဘၣ်ဟးကွဲးလီၤဝဲဒၣ် တၢ်အခိၣ်တီဒ်သိးဒီးပှၤကကွၢ်န video နကဘၣ်ဟးကွဲးလီၤဝဲဒၣ်တၢ်အခိၣ်တီလၢလၢကဲသိး ဒိးထံၣ်ကမၣ်ဝဲဒၣ်ပှၤကညီမၤဟးဂီၤဝဲဒၣ်ပှၤတၢ်ကရၢကရိအမံၤန့ၣ် အဝဲဒၣ်တဘၣ်မၤကဲန့ၣ်ဘၣ်မ့ၢ်နီၤ. ပမၤအီၣ်စ့န့ၣ် ပမၤအီၣ်စ့, ပဘၣ်သးဟးခၢးန့ၢ်ပှၤ video ဟးခၢး, ဘၣ်ဆၣ်သနာ်က့ အဝဲဒၣ်ပကဟးမၤထီၣ်ဝဲဒၣ်တၢ်အခိၣ်တီတခါဘၣ်တခါန့ၣ် ပကဘၣ်ကွၢ် အကဘၣ်ဒိမတဂၤမတဂၤ နမ့ၢ်ဘၣ်သး နမ့မ့ၢ်လၢနကဲပှၤကညီလၢလၢ အိၣ်လၢအထီဒါဝဲဒၣ်ကီၢ်သူလ့ၤအသုးမုၢ်ဒိၣ်တဖုန့ၣ်ဒုး နကအိၣ်မူယဲလီၤ. ဝဲန့ၣ်န့ၣ် အဝဲဒၣ် ပကတဲလဲၣ်, တမ့ၢ်တၢ်လီၤသမၢလၢပအိၣ်ဘၣ်. အဃိန့ၣ် ဘၣ်ဃးဒီးဒၣ်လၢ Karen KTLA Facebook တဖျၢၣ်အံၤနီၤ, Karen KTLA အ Facebook တဖျၢၣ်အံၤန့ၣ် အဝဲဒၣ်ဝံသးစူၤပလီၢ်သုသး, အဝဲတမ့ၢ်သရၣ် Daniel အ Facebook ဘၣ်, တမ့ၢ်သရၣ် Daniel အ Facebook ဘၣ်. အဝဲမၤထီၣ်လၢသရၣ် Daniel အဖိခွါ, သရၣ် Daniel အမါ, ဒီးသရၣ် Daniel ဒိတၢ်ဂီၤလၢပှၤကညီလၢ background ဝံၤန့ၣ် အဝဲဒၣ် အဝဲဟဲအဲၣ်ယၤယဲ ယ delete က့ၤဟီ, ဘၣ်မတၤဒုးအဃိသတးလဲၣ်န့ၣ် ဖဲဖဲအံၤန့ၣ် လါစ့ဖီတဲလီၤဝဲဒၣ်န့ၣ် အဝဲလဲၤရှဲပၠးလါစ့ဖီ, အဝဲဒၣ်ဒ်န့ၣ်အလီၤဒီး အဝဲဟးပာ်ဖျါထီၣ်လါစ့ဖီလၢသရၣ် Daniel ဟးယဲအံၤကဲနုာ်ကဲနထံၣ်ဧါ. အဃိသတးန့ၣ် ပှၤတဂၤအံၤန့ၣ် မ့မ့ၢ်ဘၣ်ဖုး KTLA သၢပျၢၤန့ၣ် အတမၤဟးဂီၤ KTLA ဘၣ်. သုလဲၤကွၢ်ပၠးစၢ်လၢအ page န့ၣ်, အဝဲဒၣ်အ Facebook န့ၣ် အိၣ်ဒၣ်လၢလၢ KTLA ဟးမၤန့ၢ်အသုးခိၣ်ကျၢၢ်နဒါအဂီၤဘျီ ပာ်အီၣ်ဒၣ်လၢ dollar အဃိသတးန့ၣ် သုကဘၣ်သ့ၣ်ညါလၢပှၤဝဲအံၤန့ၣ် ပှၤကညီလၢအမၤထီၣ်ဒၣ်သရၣ် Daniel အတၢ်ဂီၤ, သူသရၣ် Daniel အ profile picture, သူဝဲဒၣ်သရၣ် Daniel အ family picture န့ၣ် အတမ့ၢ်ဝဲဒၣ်ပှၤကညီလၢ KTLA တကပၤဘၣ်န့ၣ် သုကသ့ၣ်ညါဘၣ်ဝဲလီၤတံၢ်လီၤဆဲးလီၤနီၤ. ဝဲန့ၣ်န့ၣ် ကဘၣ်မ့ၢ်ဝဲဒၣ်ပှၤကညီတဒူၣ်တထၢလၢလၢအသးဟ့ဝဲဒၣ်ကီၢ်သူလ့ၤအသုးမုၢ်ဒိၣ်, ဘၣ်သးမၤဟးဂီၤဝဲဒၣ်အမံၤအသၣ်သ့ၣ်တဖၣ်ဒိၣ်ဒိၣ်ကလဲာ်, ဒီးသူၣ်ဟ့သးဟ့ဝဲဒၣ်ကီၢ်သူလ့ၤအသုးမုၢ်ဒိၣ်လီၤ. အအံၤဟးပာ်ထီၣ်ဝဲဒၣ် သုးခိၣ်ကျၢၢ်နဒါလၢ မုၢ်ဂၤနီၢ်ကပီၤထူသ့ၣ် ဆၢထၢၣ်တပူၤဃီတဲဝဲဒၣ်ကဲသိးဒီးလၢအဲၣ်ဒိးပာ်ဖျါလၢ သုးခိၣ်ကျၢၢ်နဒါလၢ အဝဲဒၣ်အမုၢ်ဂၤနီၢ်ကပီၤထူန့ၣ် မၤသကိးတၢ်ဒိၣ်ဒိၣ်မုၢ်မုၢ်လီၤ. ကဲသိးဒီးလၢတၢ်တခါလၢအကဒိးထံၣ်ကမၣ်ဝဲဒၣ် ဒိးထံၣ်ဟးဂီၤ ဒိးထံၣ်ကမၣ်ဝဲဒၣ် ပှၤတၢ်ကရၢကရိမ့ၢ်နီၤ. အဃိသတးန့ၣ် တၢ်တခါန့ၣ် အံၤဟးပာ်အီၤလၢသရၣ်အူကွဲၤအဂီၢ်, အဃိန့ၣ် တၢ်တခါအံၤန့ၣ် အတမ့ၢ်ဝဲဒၣ်ပှၤကညီလၢ KTLA တကပၤဘၣ်. ဝဲန့ၣ်ကဖျါဝဲပျီပျီရှဲရှဲလီၤ. ဝံၤလီၤန့ၣ် သူဝဲဒၣ် ပှၤကညီလၢလၢ အဝဲဒၣ်ဆီၣ်ထွဲမၤစၢၤဝဲဒၣ်ကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်န့ၣ် တဲဒၣ်လၢအဝဲဒၣ် နနါဒ့ခံဖးလဲၢ်တပူၤန့ၣ် ဆီကၣ်မ့ၢ်ပျၢ်လီၤဒုး အတၢ်တဘိန့ၣ်ဒုးတြီၢ်တဘျုးဘိ. အဝဲတၢ်ကဲသိးတၢ်တဲတရီတပါသ့ၣ်အံၤန့ၣ် ယတထံၣ်ဘၣ်လၢပှၤကညီလၢဆၢထၢၣ်လၢကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ် အတၢ်စံးတၢ်ကတိၤအကျါဘၣ်. လၢန့ၣ်အဖီခိၣ်န့ၣ်ဒီး သရၣ် Daniel နာ်က့န့ၣ် ကဘၣ်သ့ၣ်ညါဝဲဒၣ်ပျီပျီရှဲရှဲလၢပှၤကညီလၢဒုးအိၣ်ထီၣ်ဝဲဒၣ် Facebook account လၢအမံၤတဖျၢၣ်အံၤန့ၣ် အတမ့ၢ်ဝဲဒၣ်ပှၤကညီလၢအဆၢထၢၣ်လၢကီၢ်သူလ့ၤအသုးမုၢ်ဒိၣ်တကပၤဘၣ်န့ၣ် လီၤတံၢ်လီၤ. ကဘၣ်မ့ၢ်ဝဲဒၣ်လၢအထံၣ်လၢ သရၣ် Daniel ဆှၢဝဲဒၣ်တၢ်ဆီၣ်ထွဲမၤစၢၤလၢ ကီၢ်သူလ့ၤအသုးမုၢ်ဒိၣ်အကသံၣ်သရၣ်အိၣ်, ဒီးကီၢ်သူလ့ၤအသုးမုၢ်ဒိၣ် အဝဲဒၣ်ကလဲၣ် မတၤတဂၤဆှၢန့ၢ်ကီၢ်သူလ့ၤစ့လဲၣ်အိၣ်တဘျီန့ၣ် လၢသရၣ် Daniel တူၢ်လိာ်ဘၣ်ဝဲဒၣ်အဃိသတးန့ၣ် ဘၣ်သ့ၣ်သ့ၣ်န့ၣ် အဝဲဒၣ်အသူၣ်တမုာ်သးတမုာ်ဝဲဒၣ်ဘၣ်ဒီး အဖျါဘၣ်ဝဲဒၣ်အီၤလၢ သရၣ် Daniel န့ၣ် မၤသကိးလၢ KTLA တၢ်လၢသရၣ် Daniel ခီဒုန့ၣ် အကမၤသကိးလၢ KTLA သ့ၣ်ဂ့ၤတအိၣ်ဘၣ်. ယၤနာ်က့ယတဲအီၤမးလီၤလၢညါခါန့ၣ် တဘျီညါမ့ၢ်ဘၣ်ဃးဒီး မ့ၢ်ဘၣ်ဃးဒီးကီၢ်သူလ့ၤအသုးမုၢ်ဒိၣ်နာ်က့န့ၣ် အီၤန့ၣ် အဝဲကနၣ်က့ၤဝဲဒၣ်တၢ်ကစီၣ်ခံခီခံပၤဒီး အတတဲဃုာ်ဝဲဒၣ်လၢၤက့ၤဘၣ်. ဝဲန့ၣ်အဂ့ၤကတၢၢ်လီၤ. ဘၣ်မတၤဒုအဃိသတးလဲၣ် ပကဟး copy ဝဲဒၣ် ပကဟး copy ဝဲဒၣ်ပှၤတၢ်ကစီၣ်မ့ၢ်ဂ့ၤန့ၣ် ကဘၣ်မ့ၢ်ဝဲဒၣ်ပဘၣ်သ့ၣ်ညါမ့ၢ်နီၤ. ပဘၣ်သ့ၣ်ညါတခါလၢတၢ်လၢ KIC န့ၣ် ဆၢထၢၣ်ဝဲဒၣ်တခီဒ့တခီပၤလီၤ. လၢအမ့ၢ်ဝဲဒၣ်ကွဲၤထူဝ့အတၢ်ကစီၣ်လီၤ. အဃိသတးန့ၣ်ဒီး အအံၤ သရၣ် Daniel လၢညါခါလဲၤဒိတၢ်ဂီၤလၢသရၣ်အူကွဲၤသ့ၣ် သရၣ်နါထါဖူသ့ၣ်တဒူၣ်န့ၣ် အဝဲက့ၤပာ်လီၤဝဲဒၣ်. အဃိသတးန့ၣ် ပှၤဝဲအံၤလၢ သရၣ် Daniel လၢထံၣ်စိသ့ၣ်န့ၣ် အါတက့ၢ်လၢအဝဲသ့ၣ်ဟးပာ်လီၤဝဲဒၣ်ပှၤဂီၤန့ၣ် လၢပှၤကညီလၢအမၤသကိးလၢကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး သုကဘၣ်နၢ်ပၢၢ်ထံၣ်ကၠိတခါလၢ Facebook account ဝဲအံၤန့ၣ် အတမ့ၢ်ဝဲဒၣ်ပှၤကညီလၢ အဝဲဒၣ် ဆီၣ်ထွဲမၤစၢၤကီၢ်သူလ့ၤအသုးမုၢ်ဒိၣ်ဘၣ်. မ့ၢ်ဝဲဒၣ်ပှၤကညီလၢအသးဟ့သးဆါဝဲဒၣ်ကီၢ်သူလ့ၤအသုးမုၢ်ဒိၣ်လီၤ. အဃိသတးန့ၣ် အဲၣ်ဒိးတဲဘၣ်ဒီပုၢ်ဝဲၢ်ကမျၢၢ် ထံဖိကီၢ်ဖိပျီပျီရှဲရှဲ ဘၣ်ဃးဒီးဒၣ်သရၣ် Daniel အဝဲဒၣ် Facebook account လၢအ fake တဖျၢၣ်န့ၣ်, ဒီးအဝဲသုမ့ၢ်ဆှၢတၢ်ဆီၣ်ထွဲမၤစၢၤမ့ၢ်ဂ့ၤန့ၣ် အဝဲဒၣ်တၢ်လၢသရၣ် Daniel န့ၣ် အဝဲဒၣ်အ Facebook အဝဲဒၣ် Facebook န့ၣ် Daniel ဒီး Daniel လီၤ. အတမ့ၢ်ဝဲဒၣ်လၢ KTLA မနုၤလဲၣ်. သရၣ် Daniel နာ်က့န့ၣ် လၢအကစၢ်ကျိာ်ကျါန့ၣ် အဘၣ်အိၣ်ဝဲဒၣ်သ့သ့ဘၣ်ဘၣ်လီၤ. အကလဲၤအိးထီၣ်အ Facebook လၢ KTLA ဘျီဒုန့ၣ်မး အဝဲန့ၣ်န့ၣ် အတၢ်ဆီၣ်ထွဲမၤစၢၤလၢ သုးခိၣ်စီၤကီၢ်ဧါ, သုးခိၣ်အဝဲဒၣ်ဒးဘီဧါဒုဟဲတသ့လၢၤဘၣ်. အဘၣ်မတၤဒုအဃိသတးလဲၣ်. ကဲသိးသုးခိၣ်စီၤကီၢ်သုးခိၣ်ဒးဘီသ့ၣ်န့ၣ် ပှၤကညီလၢဆီၣ်ထွဲမၤစၢၤသုးခိၣ်စီၤကီၢ်သုးခိၣ်ဒးဘီသ့ၣ်န့ၣ် တဂၤမးလၢအသူၣ်ကတီသးကလိၤ အကအိၣ်ဒီးတၢ်အဲၣ်တၢ်ကွံ တအိၣ်နီတပၤဘၣ်. တနီၤနီၤလဲၣ် အါဒၣ်တၢ်တက့ၢ် 90% ပှၤကညီလၢဆီၣ်ထွဲဒၣ်စီၤကီၢ်သ့ၣ် ဒးဘီသ့ၣ်န့ၣ် အါတက့ၢ်ပှၤကညီလၢအိၣ်လၢထံချၢကီၢ်ချၢလၢအဆၢထၢၣ်ဒီးကွဲၤထူဝ့, ပှၤကညီလၢအိၣ်လၢထံချၢကီၢ်ချၢလၢ ပာ်သးလဲၤဘၣ်သးလၢ ကီၢ်ပယီၤကီၢ်စၢဖှိၣ် အပှၤတဒူၣ်န့ၣ်လဲၤလဲၤလီၤ. ဝံၤန့ၣ်ကီၢ်ပယီၤကီၢ်စၢဖှိၣ်န့ၣ် ကဲသိးဒီးပှၤဝဲဒုးဒၣ်ခဲခဲအံၤန့ၣ် ပှၤဒုးဒၣ်လၢစီၤကီၢ်လၢ အဝဲဒၣ်ဒးဘီ, ပှၤရဲၣ်ကျဲၤတၢ်ဒုးတၢ်ယၤခီဒုန့ၣ် ပှၤကညီလၢ အဝဲဒၣ်ငါတို့ရဲ့နိုင်ငံတဒူၣ်န့ၣ် မ့မ့ၢ်တၢ်တဒူၣ်န့ၣ်န့ၣ်ဒုး ကသးဟ့ဝဲဒၣ်ကီၢ်သူလ့ၤအသုးမုၢ်ဒိၣ်, ကသးဟ့ဝဲဒၣ် BGF, ကသးဟ့ဝဲဒၣ် DKBA. ပှၤတဒူၣ်န့ၣ် အပာ်လီၤသးလၢပှၤဆှီပှၤဆှံမး. ဘၣ်ဆၣ်သနာ်က့ အဝဲသ့ၣ်ကလဲၤဝဲဒၣ်လၢမနုၤကျဲလဲၣ်န့ၣ် အဝဲသ့ၣ်လဲၤဒၣ်လၢ ပယီၤတၢ်ပၢတၢ်ပြးအကျဲ, ထံၣ်ဂ့ၤပယီၤထီဘိလီၤ. ပယီၤန့ၣ်လၢအဝဲသ့ၣ်အဂီၢ်န့ၣ် number one လီၤ. တနီၤနီၤန့ၣ် ခီဖျိလၢပယီၤရှဲဝဲသ့ၣ်လၢထံချၢကီၢ်ချၢလၢ ဘၣ်ဟဲမၤလိဝဲလၢထံချၢကီၢ်ချၢ ခီဖျိလၢ NLD သ့ၣ်တဖၣ်ရှဲဝဲသ့ၣ်အိၣ်, တနီၤနီၤခီန့ၣ် ခိၣ်နၢ်ဒံၣ်ဖိလီၢ်လံၤသ့ၣ်အိၣ်, တနီၤနီၤခီဒုန့ၣ် အဝဲဒၣ်ပကတဲလဲၣ် အိၣ်လၢဝ့ၢ်တကူၣ်မညီမးသ့ၣ်တဖၣ်န့ၣ် ဖျိထီၣ်ကၠိဘျီ ဟဲမၤတၢ်ပၢၢ်ဆၢတနံၣ်ခံနံၣ်ဘျီဒီး ဟဲဘၣ်ကီၢ်ချၢဒီးနာ်က့အံၤကဲန့ၣ်သ့ၣ်အိၣ်, အဃိသတးန့ၣ်ဒီး အဝဲဒၣ် Facebook ဝဲအံၤန့ၣ်လၢ အဝဲကဘၣ်တ့ထီၣ်ဝဲဒၣ် account ဒ်ဒ်န့ၣ် အလီၢ်တအိၣ်ဘၣ်မး. ဒီးပှၤကညီလၢအကဆၢထၢၣ်လၢကီၢ်သူလ့ၤအသုးမုၢ်ဒိၣ်နာ်က့န့ၣ် အတတ့ထီၣ်ဝဲဒၣ် account ယဲဘၣ်. အဘၣ်လဲၣ်, အကမၤဟးဂီၤအဝဲဒၣ်အတၢ်ကရၢကရိအမံၤကလီကလီဘၣ်. အိၣ်ဒၣ်ပှၤကညီလၢ အဝဲမၤသဘံၣ်သဘုၣ်တၢ်မုာ်, ကဲသိးဒီးလၢဖးလၢ်ယၤမ့ၢ်ဂ့ၤ, စီၤတၢ်မ့ၢ်တၢ်တီမ့ၢ်ဂ့ၤ, အဝဲဒၣ် ဖးဒါပံၤမ့ၢ်ဂ့ၤ, ဖးဒါပံၤ, ပံၤကစၢ်တဒူၣ်န့ၣ်, ပှၤတဒူၣ်န့ၣ်လီၤ ပှၤဟးမၤပ့ၤပိာ်ဒၣ်တၢ် account တဒူၣ်အံၤ. နကွၢ်စးဖးလၢ်ယၤရၤန့ၣ် အ Facebook account အိၣ်လၢအဖျၢၣ် 10, စီၤတၢ်မ့ၢ်တၢ်တီရၤန့ၣ် အ Facebook account အိၣ်လၢအဖျၢၣ် 10, 20. နဖးဒါပံၤန့ၣ် အ channel အိၣ်ဒီဒူၣ်ဒီထၢ, ဟးမၤထီၣ်ဝဲဒၣ်လၢပှၤ fake account ဘျီန့ၣ် ဟးတဲတရီတပါပှၤညီ, ဘျီဒုးဟးမၤ ဟးဒိးထံၣ်ဒိးကမၣ်ပှၤညီ, နကွၢ်စးသုးခိၣ်အဲၣ်ခွံအတၢ်စံးတၢ်ကတိၤလၢညါခါ 2021 သ့ၣ်ဂ့ၤ က့ၤထီထီၣ်ဝဲဒၣ်ဘျီ မၤသီထီၣ်က့ၤဝဲ, ကၠီတၤသူအတၢ်စံးတၢ်ကတိၤနာ်က့ မၤသီထီၣ်က့ၤဝဲဒၣ်လီၤ. အဝဲသ့ၣ်ဟးပျၢ်လီၤက့ၤဝဲ ကဲသိးပှၤကထံၣ်ကမၣ်လိာ်သး ကဲသိးပှၤကထံၣ်ကမၣ်, ဘၣ်မနုၤအဃိသတးလၢကၠီတၤသူအတၢ်ကတိၤတခါန့ၣ်န့ၣ် အဝဲသ့ၣ်ပျၢ်လီၤက့ၤဝဲလဲၣ် ဘၣ်သ့ၣ်သ့ၣ်ညါ, ခီဖျိလၢတၢ်ကတိၤဝဲန့ၣ် အဝဲတဲဆါဝဲဒၣ်သုးခိၣ်ကျၢၢ်နဒါအဃိသတးန့ၣ် အဝဲသ့ၣ်က့ၤမၤသီထီၣ်က့ၤဝဲ, အဝဲန့ၣ်န့ၣ် အဝဲဒၣ် ဖးလၢ်ယီၤအတၢ်အိၣ်မူမး. အဃိန့ၣ် ဘၣ်ဃးဒီးဒၣ် Facebook လၢသရၣ် Daniel အဝဲဒၣ် Facebook အ fake account တဖျၢၣ်န့ၣ် တမ့ၢ်ကီၢ်သူလ့ၤအသုးမုၢ်ဒိၣ် members ဘၣ်. အဝဲန့ၣ်အိၣ်ဝဲဒၣ်ပှၤကညီလၢသူၣ်ဟ့သးဟ့ သူၣ်ကါသးကါပှၤကညီတဒူၣ်န့ၣ်လီၤ. အဝဲန့ၣ် ဝဲသုကနၣ်ပၢၢ်ဝဲဒၣ်ကရှင်းလီၤနီၤ. ဒီးအကစၢ်အဲၣ်ဒိးအီၣ်ဒၣ်လၢသုသ့ၣ်ညါလၢသုမ့ၢ်ဆှၢက့နာ်က့န့ၣ် စဲးသွဲးလီၤအမ့ၢ်ကမၣ်ဆှၢက့. ခဲခဲန့ၣ် ပှၤဟးအိးထီၣ်ပှၤ Facebook account လၢအသီအိၣ်ဒီဒူၣ် ယဲစ့ၢ်ကီးန့ၣ် သုကဘၣ်, သုမ့ၢ်ဘၣ်သးဆှၢဝဲသးတၢ်ဆီၣ်ထွဲမၤစၢၤန့ၣ်နီၤ ယအဲၣ်ဒိးတဲသုလၢ make sure you သု text ယၤ message သုကိးယၤ, သုမ့ၢ်တဲယၤ ဆှၢန့ၢ်ယၤနတၢ်ကလုၢ်ဒ်နၤ scammer ဧါ, ယမ့ၢ်ဆှၢန့ၢ်နသုယတၢ်ကလုၢ်မး သ့ၣ်ညါလၢအဝဲကဲဝဲ scammer. ခဲခဲနာ်က့န့ၣ် ပှၤဟးအိးထီၣ် Facebook လၢယ, ပှၤဟးအိးထီၣ် Facebook account အတုလၢယ, ယမံၤယသၣ်ယတၢ်ဂီၤန့ၣ် အိၣ်ပှၤတဒူၣ်ဖဲယကိးပၠးသုတဒူၣ်န့ၣ်လီၤ. ပှၤဃၣ်ဃၢၤတအိၣ်ဘၣ်. အကိးဒၣ်လၢ ဃဲသဲမုၣ် scammer အိၣ် အ Facebook န့ၣ်, ဘျီ scammer မူအိၣ် Facebook န့ၣ်, ဘျီ scammer အိၣ်, ဒီဒူၣ် အဝဲဟးအိးထီၣ် Facebook လၢယ account န့ၣ် အဃိန့ၣ် သုကဘၣ် be careful မ့ၢ်နီၤ. Time to block you. အဃိန့ၣ် သုကဘၣ်ပလီၢ်သးလၢပှၤသ့ၣ်တဖၣ်န့ၣ်မး, အဝဲန့ၣ်တၢ်ဟ့ၣ်ပလီၢ်တခါ မ့ၢ်ဝံၤန့ၣ် အဝဲဒၣ် လၢ Karen Freedom Talk နာ်က့န့ၣ် ယဆိကမိၣ်ဒီး ပှၤမ့ၢ်တဲလီၤတၢ်ဂ့ၢ်တခါဒီး မ့ၢ်တဘၣ်ဆဲးလီၤသးလၢတၢ်အခိၣ်တီဘၣ်ဒီး တလိၣ်လၢဟးကွဲးကြီတၢ်ဘၣ်မ့ၢ်နီၤ. တဘၣ်လၢဟးကွဲးဒၣ် KTLA ဟးလံၣ်အီၣ်ပှၤကျိၣ်ပှၤစ့, ဝဲလၢစ့ဖီတဲလီၤ live တဘ့ၣ်န့ၣ် တဘၣ်ဃးဒီး KTLA ဟးလံၣ်အီၣ်ပှၤကျိၣ်ပှၤစ့ဘၣ်. အဃိသတးန့ၣ် ပမၤအီၣ်ရံ မ့ၢ်တသ့ဘၣ်န့ၣ် မၤအီၣ်တဂ့ၤ, မ့ၢ်တကဲဘျုးကဲဖှိၣ်လၢပှၤဂီၢ်ဘၣ်န့ၣ်, မ့ၢ်ကဲဘျုးကဲဖှိၣ်လၢပှၤဂီၢ်မးမၤအီၣ်. မ့ၢ်ဘျီပှၤကညီတနီၤနီၤ အဝဲသ့ၣ်မၤအီၣ်ရံန့ၣ် အဝဲသ့ၣ်တသ့ၣ်ညါဝဲဒၣ် ပှၤတဲဒၣ်န့ၣ် တလဲၤကနၣ်လၢအခီၣ်ထံးခီၣ်ဘိဘၣ်. အဝဲသ့ၣ်ထံၣ်လၢပှၤဟးခၢၣ်န့ၢ်ပှၤတၢ်တစဲးတမုာ်လီၤဒ်န့ၣ် အဝဲသ့ၣ်လဲၤဆိၣ်လဲၤထုပှၤကညီ, ပှၤတဲတၢ်ဂ့ၢ်တၢ်ကျိၤလၢအခီၣ်ထံးခီၣ်ဘိ ပှၤတဲဝဲ ပှၤရှင်းပြတၢ်ဂ့ၢ်တၢ်ကျိၤခီဒ်န့ၣ် အဝဲသ့ၣ်တစံးဝဲစါဒၣ်ဘၣ်. အဝဲကဲသိး KTLA အဝဲသ့ၣ် KTLA အမံၤသၣ်ကဟးဂီၤန့ၣ် အဝဲသ့ၣ်ဟးမၤဝဲဒၣ်ယစ့န့ၣ်မး, ဘီဝံၤဒီးကဲသိးဒီးလၢ KTLA အဝဲဒၣ် ပကတဲလဲၣ် ဘၣ်ဒိမ့ၢ်ဘၣ်ဒိဘၣ်ထံး KTLA တခါခါန့ၣ် အဝဲသ့ၣ်သူၣ်မုာ်သးမုာ်လီၤမး, အဝဲသ့ၣ်အပိစၢ်န့ၣ် အလဲၤသးယစ့န့ၣ်, အဃိသတးန့ၣ် အဲၣ်ဒိးတဲဘၣ်ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး, သုကဘၣ်ပလီၢ်သုသး, ခဲခဲအံၤန့ၣ် ပှၤဟး edit ဝဲဒၣ် video သ့ ပှၤဟး edit ထီၣ်ဘၣ်တၢ်ကလုၢ်နာ်က့သ့, အဃိသတးန့ၣ် သုမ့ၢ်ထံၣ်တၢ်တမံၤမံၤလၢတဲဆါကီၢ်သူလ့ၤအသုးမုၢ်ဒိၣ်မ့ၢ်ဂ့ၤ တၢ် ကဲသိးဒီး Karen Hero သ့ၣ်တဲအါန့ၣ် အိၣ်ဒၣ်တၢ်လၢကတဲလၢ အဲၣ်ခွံန့ၣ် တကျၢၤသံတကျၢၤခီဘၣ်, နဒါန့ၣ် အပျုၢ်စိပျုၢ်ကမီၤ, တၢ်တဒူၣ်န့ၣ်ခီဒုန့ၣ် အဝဲသ့ၣ် everyday talk လီၤ. အဝဲသ့ၣ်တၢ်အိၣ်မူအသကဲးပဝး အဝဲဒၣ်အိၣ်ယဲန့ၣ်လီၤ. အဃိန့ၣ် အဝဲသ့ၣ်ကတဲလီၤ. မ့မ့ၢ်လၢတၢ်ဂ့ၢ်တၢ်ကျိၤလၢ KTLA မၤတၢ်ကမၣ်တမံၤမံၤ, လံၣ်အီၣ်တၢ်တမံၤမံၤ, ကဲထီၣ်သးတမံၤဂ့ၤတမံၤဂ့ၤ မ့ၢ် ပှၤမ့ၢ်တဲခီဒုန့ၣ် ဝဲန့ၣ်န့ၣ် ပကကွၢ်ပၠးစၢၤဘၣ်မ့ၢ်နီၤ, မ့ၢ်တမ့ၢ်မတၤဒ်လဲၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢ မ့မ့ၢ်အကဲထီၣ်သးနီၢ်ကီၢ်ဧါ, မ့ၢ်ဝဲဟး edit ဝဲဒၣ်ဟီဒုန့ၣ် ပကဘၣ် အဝဲဒၣ် ပကဘၣ်ဝဲဒၣ်မ့ၢ်နီၤ. အဃိသတးန့ၣ် ခဲခဲန့ၣ် လၢမုၢ်မဆါတနံၤညါန့ၣ် တၢ်ကတိၤလၢခံနံၣ်သၢနံၣ်အီၤဒီး ပှၤက့ၤမၤသီထီၣ်က့ၤဝဲ တၢ်ကတိၤလၢခံနံၣ်သၢနံၣ်အီၤဒီး ပှၤမၤသီထီၣ်က့ၤဝဲ, တၢ်လၢတဘၣ်ဆဲးဘၣ်ကွၢ်လိာ်သးလၢ အဝဲဒၣ်တၢ်နီတမံၤဘၣ်ဒီး နကွၢ်ယဲသိးအိၣ်တနံၤနီၤ ဆၢတိၢ်တဲဝဲဒၣ်လၢ အဝဲဒၣ်သုးခိၣ်အဲၣ်ခွံလဲၤထံၣ်လိာ်သးလၢပယီၤလၢ December အသီ 10, အမါတဂၤန့ၣ် ရှဲန့ၢ်ပယီၤတၢ်အီၣ်, အမါန့ၣ် အတလဲၤအိၣ်နီၢ်ဆိလၢအဝဲဒၣ်သုးကျါဘၣ်. အမါန့ၣ် မၤအီၣ်တၢ်လၢယိၤကီၢ်ပူၤလၢအဖိမုၣ် ဒီးတၢ်လၢအကစၢ်ကျိၤကျါလီၤ. အမါတဂၤန့ၣ် လဲၤဆှၢန့ၢ်ဒီးပယီၤတၢ်အီၣ်ဒီးလၢသုးက့လၢပှၤကညီကီၢ်ပူၤဒီး အဃိသတးန့ၣ် တၢ်တဲယဲသိးတၢ်သ့ၣ်တဖၣ်န့ၣ် ယဲသိးဒီးလၢ နကဲအစိဒီးမ့ၢ်ဂ့ၤ, နကဲမ့ၢ်သမံမ့ၢ်သၣ်မ့ၢ်ဂ့ၤ, နကဲမတၤဒုမ့ၢ်ဂ့ၤန့ၣ် အိၣ်လၢ တၢ်တဲဟးဂူာ်ဟးဂီၤလိာ်သးလၢ media ခိၣ်ဒ်န့ၣ်လီၤ. အဃိသတးန့ၣ် သုတဘၣ်လိၣ်ဆိကမိၣ်လၢပှၤမ့ၢ်တဲလီၤတၢ်တခါတခါန့ၣ် အမ့ၢ်ခဲလၢာ်သုတဘၣ်လိၣ်နာ်အီၤတဂ့ၤ. သုဟဲစၢပၠးပှၤဘျီဒီး ပကဃုသ့ၣ်ညါမ့ၢ်တမ့ၢ်န့ၣ် နကွၢ်စၢၤသိးလၢ BGF ပှၤကညီတနီၤတဲအါန့ၣ် BGF န့ၣ် ဆှၢပယီၤ, BGF န့ၣ် ဃုန့ၢ်ပယီၤအသုးမတၤဒု နကွၢ်စၢၤဖဲမဟါကဘၣ်ဃးဒီးဖၣ်ပူၣ်န့ၣ်ထံဧါ, ခီဖျိလၢပယီၤဃ့တၢ်မၤစၢၤလၢ BGF, BGF တမၤစၢၤဘၣ်အဃိသတးန့ၣ် ပယီၤပှံထီၣ်တၢ်ဖးဒိၣ်ညါ. မ့မ့ၢ်လၢပှၤကညီတၢ်ကစီၣ်တနီၤဒ်ဟဲလီၤလၢအဝဲဒၣ်ဟီဒ်န့ၣ် တဲလၢ BGF န့ၣ် ဆှၢဒံးပယီၤဒံး အဃိသတးန့ၣ် BGF နာ်က့ဒ်သိးဒီး KNU လီၤ. လၢကမၤသကိးလၢပယီၤတဒူၣ်န့ၣ်ကမၤလီၤ. လၢတမၤသကိးဘၣ်တဒူၣ်န့ၣ် အတမၤဘၣ်လီၤ. မ့မ့ၢ်လၢအဝဲဒၣ် KNU နာ်က့ ခိၣ်နၢ်လၢအဒိၣ်အထီခီဒုန့ၣ် ဖီၣ်သးစုလၢပယီၤ, မ့မ့ၢ်လၢအပျဲၢ်လၢတၢ်ဖးလၢ်ခီဒုန့ၣ် ဒုးတၢ်ဒုးသကိး ဒုးပယီၤ ဒ်န့ၣ်လီၤ. အဃိသတးန့ၣ် ယအဲၣ်ဒိးတဲလၢ အဝဲဒၣ် တၢ်ခဲလၢာ်ခဲဆ့လၢပှၤတဲလၢတၢ်ကစီၣ်အပူၤန့ၣ် သုတဘၣ်ဆိကမိၣ်လၢအမ့ၢ်ခဲလၢာ်ဘၣ်. ခဲခဲအံၤတၢ်ကစီၣ်တနီၤနီၤန့ၣ် အတဟးဃုသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်. ဒ်သိး KIC ဒၣ်လဲာ်, KIC မ့ၢ်ဂ့ၤ, ခေတ်သစ် Media မ့ၢ်ဂ့ၤန့ၣ် မ့မ့ၢ်လၢတၢ်ဂ့ၢ်တၢ်ကျိၤလၢမ့ၢ်ကဲထီၣ်သး လၢ တၢ်ဒုးတၢ်ယၤဒုးဘၣ်သ့ၣ်န့ၣ် အမ့ၢ်အတီသ့သ့, မ့မ့ၢ်ဘၣ်ဃးဒီးလၢတၢ်ကတိၤလၢကဲသိးဒီး ပယီၤဟဲထီၣ်ဖဲန့ၣ်န့ၣ် ကမျၢၢ်ဖိတနီၤတဲဝဲဒၣ်ပယီၤဟဲထီၣ်ဖဲန့ၣ် အဂၤ 100 အဂၤ 200 နီၤ, မ့ၢ်ဧါ. အါဒ်န့ၣ် ကမျၢၢ်တနီၤ ကမျၢၢ်လၢအတဲဂၤနာ်က့ အဝဲလဲၤနၢ်ဟူဒံးတဆီဝံၤဒံး, ယလဲၤခီဖျိဘၣ်ဝံၤလံ. တုၤလၢနမ့ၢ်လဲၤသံကွၢ်လၢတဆီန့ၣ် တၢ်တဂၤနာ်က့လဲၤနၢ်ဟူအီၤတဆီဒီးက့. အဃိသတးန့ၣ် တၢ်ကစီၣ်သ့ၣ်တဖၣ်န့ၣ် အဝဲတကဲဒၣ်တၢ်ကစီၣ်လၢ အဝဲဒၣ်အမ့ၢ်အတီဘၣ်ဒီဒူၣ်ဒီး ပအဲၣ်ဒိးလၢသုဒိကနၣ်န့ၣ် သုပဲာ်ထံနီၤဖးက့ၤ, ဒီးသုဆွေသုမျိုးသုပုၢ်သုဝဲၢ်မ့ၢ်အိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် သုစဲးသံကွၢ်ဒီး အဝဲဒၣ်သံကွၢ်က့ၤ. ပှၤကညီတနီၤနီၤလၢအဝဲတဲတၢ်ကစီၣ်လၢ social media အပူၤတနီၤနီၤန့ၣ် အတဲတၢ်ကစီၣ်န့ၣ် တမ့ၢ်လၢ အဃုသ့ၣ်ညါတၢ်လၢတၢ်ကိးပူၤဘၣ်. ဟး copy ဝဲဒၣ်ပှၤတၢ်ကစီၣ်ဘျီဒုဒီး တဲထွဲက့ၤဝဲတၢ်ကစီၣ်လီၤ. ကဲသိးမ့ၢ်အိၣ်လၢပယီၤကျိာ်က့ၤကျိာ်ထံကဒါက့ၤဝဲ, မ့တမ့ၢ်ဘၣ်ခီန့ၣ် မ့ၢ်အိၣ်လၢတရူးကျိာ်, တရူးကွဲးလၢကိၤလၤဝါကျိာ်ဘျီဒီး အဝဲက့ၤကျိာ်ထံကဒါက့ၤဝဲ. ကဲကဲန့ၣ်အိၣ်ဒီဒူၣ်အဃိသတးန့ၣ် ဘၣ်ဃးဒီးလၢတၢ်ကစီၣ်သန့တနီၤနီၤလၢ တၢ်ကစီၣ်သန့တနီၤနီၤန့ၣ် အတမ့ၢ်ဘၣ်အိၣ်ဒီဒူၣ် ကဲသိးယိၤဒၣ်လဲာ် အဝဲဒၣ်တၢ်ကစီၣ်သန့ဖးဒိၣ်ကံနာ်က့န့ၣ် အဝဲသ့ၣ်တဲအနၤကမၣ်အိၣ်ဒီဒူၣ်လီၤ. မ့မ့ၢ်လၢပဝဲဒၣ်ပှၤကညီတကပၤန့ၣ်မးန့ၣ် ဘၣ်သးဆီၣ်သနံးလိာ်သး, ဘၣ်သးဆီၣ်သနံးလိာ်သးလၢတဂၤဒၣ်ဝဲတၢ်ကရၢကရိန့ၣ် အဒိၣ်အထီဒၣ်ဝဲ တဂၤဒၣ်ဝဲတၢ်ကရၢကရိန့ၣ် ဆီၣ်သနံးလိာ်သးလီၤ. အဃိသတးန့ၣ် တၢ်မ့ၢ်တၢ်တီကလဲၤအိၣ်လၢကျဲမနုၤတဘိလဲၣ်. ယခ့တၢ်အဒိထဲလၢ KIC လီၤ. ပှၤကညီတနီၤနီၤတဲဝဲဒၣ်လၢ KIC န့ၣ် ကဲဒၣ်တၢ်ကစီၣ်သန့တဖျၢၣ်လၢ ဘၣ်တၢ်တူၢ်လိာ်အီၤလၢကညီဒီကလုာ်စၢဖှိၣ်ကရၢ အမ့ၢ် ပတသမၢဘၣ်. တၢ်ကိးသးလၢ Karen Radio, Karen Radio ညါဒီး အဝဲဒၣ်ဘၣ်တၢ်တူၢ်လိာ်အဝဲသ့ၣ် တၢ်တမံၤမံၤလၢ မ့ၢ်ဘၣ်တၢ်ဒုးအိၣ်ထီၣ်လၢခိၣ်နၢ်လၢအိၣ်ဒီးအစိအကမီၤန့ၣ် ကဘၣ်တၢ် approve အီၤလီၤတမ့ၢ်ဧါ. အဃိန့ၣ်ဒီး နက့ၤကွၢ်ကဒါဖဲလၢကယီကယီဖဲလၢ KIC တၢ်ကစီၣ်တဘျီတခီၣ်မ့ၢ်ပာ်လီၤဝဲဒၣ်လၢ ပတတဲလၢအဝဲပာ်လီၤဝဲဒၣ်ဘၣ်ဃးဒီးဝဲဒၣ် KTLA KNLA ဘၣ်. KTLA KNLA န့ၣ် ပသ့ၣ်ညါပာ်လံ. KIC န့ၣ် မ့ၢ်တဲတၢ်ကစီၣ်န့ၣ် ကဘၣ်တဲလၢ KNLA တကပၤအါ, KTLA တကပၤန့ၣ် အစှၤန့ၣ် ပသ့ၣ်ညါလံ ပနၢ်ပၢၢ်လံ ပဝဲပဟီၣ်ခိၣ်ဒီဖျၢၣ်န့ၣ် ပကနၣ် KIC တၢ်ကစီၣ်မးန့ၣ် ပသ့ၣ်ညါလီၤ. ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် တုၤဒၣ်လဲာ်လၢကမျၢၢ်ထံဖိကီၢ်ဖိလၢအိၣ်လၢသုးက့ခံ သုးက့သၢ သုးက့တၢနာ်က့န့ၣ် အဝဲသ့ၣ်ပာ်ဖျါထီၣ်တၢ်တူၢ်ဘၣ်လၢကရူၢ်ခိၣ်မ့ၢ်ဂ့ၤ လၢကရူၢ်ခိၣ်မၤနၢၤမၤဃီၣ်အဝဲသ့ၣ်မ့ၢ်ဂ့ၤ, ကီၢ်ဆၣ်ကီၢ်ရ့ၣ်မၤနၢၤမၤဃီၣ်အဝဲသ့ၣ်မ့ၢ်ဂ့ၤ, ပာ်ဖျါထီၣ်လၢ KIC န့ၣ် အဝဲသ့ၣ်လဲၤလီၤလၢပှၤသဝီပူၤ လဲၤလီၤသံကွၢ်သံဒိးတၢ်ဒၣ်လဲာ်န့ၣ်, တုၤလၢအဝဲသ့ၣ်မ့ၢ်ဟဲက့ၤကၠီၤက့ၤဒၣ်တၢ်ကစီၣ်လၢ အဝဲဒၣ် အတၢ်ကရၢကရိပူၤလီၤန့ၣ် အဝဲသ့ၣ်က့ၤကနၣ်က့ၤဝဲဒၣ် တၢ်လၢအကမ့ၢ်ကဘၣ်ဒိဘၣ်ထံးအဝဲသ့ၣ်တၢ်ကရၢကရိန့ၣ် အတက့ၢ်အတပာ်လီၤဝဲဒၣ် တၢ်ကစီၣ်လၢကမျၢၢ်တဲတဒူၣ်န့ၣ်ဘၣ်. သုမ့ၢ်တနာ်ယွၤန့ၣ် သုလဲၤနုာ်လီၤသံကွၢ်ဝဲလၢသုးက့ခံလၢသုးက့သၢန့ၣ်, လၢသုးက့ယဲၢ်, အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. အဃိသတးန့ၣ် တၢ်ကစီၣ်ခဲလၢာ်ခဲဆ့လၢမုၢ်မဆါတနံၤညါအံၤန့ၣ် သုတလိၣ်နာ်အီၤဘၣ်. ကမျၢၢ်တနီၤနီၤန့ၣ် ကနၢ်ဟူလၢ ကနၢ်ဟူတလံၤတပျၢ် ကလဲၤတဲသးပှၢ် ကလဲၤတဲကရူၢ်ခိၣ်, ကရူၢ်ခိၣ်ကဆှၢလီၤလၢတၢ်ကစီၣ်သန့, အကဲထီၣ်တၢ်ကစီၣ်တခါလံ. အဝဲကဲထီၣ်သးစဲန့ၣ် အိၣ်ဒီဒူၣ်မး. ပအဲၣ်ဒိးတဲန့ၣ် အဝဲဒၣ် ပ အဲၣ်ဒိးတဲန့ၣ် ဘၣ်ဃးဒီးလၢတၢ်ကစီၣ်သန့တကပၤန့ၣ် အဃိန့ၣ် သုကဘၣ်ပလီၢ်သုသးလၢတၢ်ကစီၣ်သန့ ပှၤကညီလၢမ့ၢ်ဘၣ်သးမ့ၢ်ဆီၣ်ထွဲ DKBA ဂ့ၤ, ဆီၣ်ထွဲ KNLA ဂ့ၤ, KNDO မ့ၢ်ဂ့ၤ, KTLA မ့ၢ်ဂ့ၤ, တၢ်ကစီၣ်လၢမ့ၢ်ကဘၣ်ဒိဘၣ် တၢ်ကစီၣ်လၢအဝဲကဲထီၣ်သးတခါတခါန့ၣ် ဃုသ့ၣ်ညါဒီးပဲာ်ထံနီၤဖး, တဘၣ်မ့ၢ်လၢပှၤတဲလီၤ ပှၤတဲလီၤဒီးနၤ ပှၤတဲလီၤဒီးနၤ ဘျီဒီးဆိကမိၣ်ကမၣ်က့ၤဝဲဒၣ် ပှၤကညီလၢသုဆီၣ်ထွဲမၤစၢၤ လၢတၢ်ကလီကလီအပူၤတဂ့ၤ. အဃိသတးန့ၣ် ခဲခဲအံၤန့ၣ် မ့ၢ်ဘၣ်ဃးဒီးလၢ ခိၣ်နၢ်လၢအဒိၣ်အထီတနီၤနီၤလၢသုးက့ယဲၢ်မ့ၢ်ဂ့ၤ, ခိၣ်နၢ်အဒိၣ်အထီတနီၤလၢသုးက့နွံမ့ၢ်ဂ့ၤ, သုးက့ကိးဘ့ၣ်ဒဲးလီၤ လၢအဒိၣ်အထီတဒူၣ်န့ၣ်န့ၣ်, ဘၣ်မတၤဒ်အဃိသတးလၢကွၢ်ဝဲကီၢ်သူလ့ၤသုးမုၢ်ဒိၣ်တမုာ်ဘၣ်န့ၣ် ယသ့ၣ်ညါပျီပျီရှဲရှဲလီၤ. အဝဲသ့ၣ်ဆိကမိၣ်လၢကီၢ်သူလ့ၤသုးမုၢ်ဒိၣ်မ့ၢ်ဒိၣ်စိဒိၣ်ကမီၤန့ၣ် နီၣ်ဂံၢ်တၢအဝဲသ့ၣ်စံးဘှါယဲသ့ၣ်တဖၣ်န့ၣ် အကဟးဂီၤ အဃိသတးန့ၣ် လၢ KTLA တမၤတၢ်နီတမံၤဘၣ်အဖီခိၣ်န့ၣ် အဝဲသ့ၣ်သးဟ့ဝဲလၢတၢ်ဂ့ၢ်ဒ်န့ၣ်လီၤ. အတမ့ၢ်လၢအဝဲသ့ၣ်သးဟ့ကီၢ်သူလ့ၤသုးမုၢ်ဒိၣ်လၢကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် အမၤတၢ် အမၤတၢ်ကမၣ်တခါခါ တမံၤမံၤလၢအပှၤကလုာ်ဖီခိၣ်တမ့ၢ်ဘၣ်. နကွၢ်စးလၢသးစ့ၤအူသ့ၣ်ဒီးဆိးသ့ၣ်တဲလီၤတၢ်ကစီၣ်န့ၣ်, အတဲဒၣ်ကၠီၤကၠိလၢသုးက့လွံၢ် KTLA မၤသံဝဲဒၣ်န့ၣ် တဲဝဲဒၣ် ကခရဲစိသးခု, ယဆိကမိၣ်န့ၣ် နပှၤကလုာ်ကဒဲကဒဲခးသံလိာ်သးမၤသံလိာ်သးန့ၣ် မတဂၤမးတသးခုဘၣ်. ဘၣ်ဆၣ်သနာ်က့လၢတၢ်ကစီၣ်တခါဘၣ်တခါအဖီခိၣ် တၢ်ဆီၣ်သနံးအဖီခိၣ်န့ၣ် အမ့ၢ်အတီတမ့ၢ်တတီဘၣ်ဃီန့ၣ် ကဘၣ်ကနၣ်ဝဲခံကပၤလၢာ်. ခဲခဲအံၤ KIC ပာ်လီၤဒီးအဘၣ်လၢ KNLA တကပၤခဲလၢာ်ခဲဆ့လီၤ. KTLA တကပၤန့ၣ် ကဲထီၣ်ဝဲဒၣ်တမျၢ် ကဲထီၣ်ဝဲဒၣ်တပှၤမၤသံမၤဝီတၢ်ကဲထီၣ်လံ, လၢအကဲထီၣ်သးန့ၣ် တၢ်ဂ့ၢ်တၢ်ကျိၤမနုၤလဲၣ်န့ၣ် အဝဲသ့ၣ်တဲဖျါ, တတဲဖျါဘၣ် တဲလၢလဲၤဆှၢလၢ သုးရ့ၣ် 10 လဲၤအိၣ်ဖှိၣ်ဒီး အဝဲဟဲက့ၤလီၤန့ၣ် ပှၤခးအီၤလီၤ. ဝံၤလံ. တၢ်လၢတၢ်ကစီၣ်န့ၣ် တမ့ၢ်လၢအဝဲအိၣ်တက့တခီတကပၤဘၣ်. အဃိသတးန့ၣ် ဒ်သိးသးစ့ၤအူသ့ၣ်ဂ့ၤ, ဒီးဆိးသ့ၣ်ဂ့ၤ, အဝဲသ့ၣ်မ့ၢ်ဘၣ်သးအတၢ်ကရၢကရိ KNU တကပၤ လဲၤထီၣ်လဲၤထီန့ၣ် အတဘၣ်မ့ၢ်အဆီၣ်သနံးဝဲဒၣ်တၢ်ကရၢကရိလၢအဃၣ်ဃၢၤဘၣ်. ပှၤကညီလၢအဆီၣ်သနံးအတၢ်ကရၢကရိလၢအဃၣ်ဃၢၤ, လၢအတၢ်ကမၣ်တအိၣ်ဘၣ်န့ၣ် ဒ်သိးဒီးအဝဲသ့ၣ်ပာ်ဖျါထီၣ်ဝဲဒၣ် မ့ၢ်အီၤလဲၣ်အတၢ်ဖံးတၢ်မၤလၢအမ့ၢ်ဝဲ ဟံးန့ၢ်ဆူၣ်တၢ်စိတၢ်ကမီၤ ဆီၣ်သနံးပှၤကညီလၢမၤတၢ်မ့ၢ်တၢ်တီဒ်န့ၣ်လီၤ. အအံၤကဲသိးဒီးလၢတၢ်ပိာ်ခွါလၢအပိာ်ခွါအဆဲးအမဲာ်သၣ်ဂၤန့ၣ် အလဲၤသ့ၣ်ညါဒီးဝဲဒၣ် သုးခိၣ်အဲၣ်ခွံအဂ့ၢ်လၢက့ၤပာ်လီၤတၢ်စုကဝဲၤလၢပယီၤကျါ, သုးခိၣ်အဲၣ်ခွံန့ၣ် ပှၤလဲၤခးလၢတၢ်မဲာ်ညါန့ၣ် အပှၤန့ၣ်ခးညီလၢတၢ်လီၢ်ခံ, PDF ဖိလီၤဆှၢန့ၢ်သးမတၤဒု, PDF ဖိလၢအိၣ်လၢ KNLA ကျါန့ၣ် အအိၣ်ဃူ KNLA လီၤ. ဘၣ်လဲၣ်, ဘၣ်တၢ် brainwash အဝဲသ့ၣ်လၢ ဒီလူတွေက သူပုန်ပဲ, ဒီလူတွေက ငါတို့စကားကို နားမထောင်ဘူး, ဒီလူတွေက ဘာမှမလုပ်ဘူး ဖးတယဲန့ၣ်, ပပှၤပယီၤတနီၤနီၤခီန့ၣ် နပှၤကညီဒၣ်လဲာ် နလဲၤအိၣ်လၢပှၤကျါ အမ့ၢ်တဲနၤယဲန့ၣ် နကနၣ်ယဲန့ၣ်လီၤ. PDF လၢအိၣ်လၢ KTLA ကျါဒီး အကနၣ် KTLA လီၤ. ဘၣ်ဒီး PDF တဂၤန့ၣ် နာ်က့ အဝဲတဲလၢသုးခိၣ်အဲၣ်ခွံအပှၤခးအီၤလၢလီၢ်ခံန့ၣ် မ့ၢ်အပှၤလၢအကျါ ပှၤကညီ KNLA လၢအကျါတဲအီၤ မ့ၢ်အကစၢ်ထံၣ်လၢအမဲာ်လဲၣ် အအိၣ်ဒံး. အဃိန့ၣ် တၢ်ကစီၣ်သန့တဖၣ်န့ၣ် အမၤပ့ၤပိာ်မၤခွဲးခွးဝဲဒၣ် ပှၤမၤတၢ်ဖိသ့ၣ်တဖၣ် ယဆိကမိၣ်ယဲသိးဒီးသးစ့ၤအူတဲလၢ ခရဲစိသးခုလၢပှၤခးသံ KNLA, ခရဲစိမ့ၢ်သးခုလၢပှၤခးသံ KNLA န့ၣ် ခရဲစိန့ၣ် ပှၤ KNLA တဂၤမးဟဲထီၣ်ဃ့ဃ့တၢ်မၤစၢၤလၢအိၣ်ဝဲတမၤစၢၤဝဲဒၣ်ဘၣ်. ပှၤနက့ၤကွၢ်ဝဲကယီကယီ ပှၤကညီလၢအဝဲတဲဆါဝဲဒၣ် KTLA သ့ၣ်တဖၣ်န့ၣ် နမ့ၢ်စး KNLA KNDO လဲၤဃ့ဝဲတၢ်မၤစၢၤလၢအဝဲသ့ၣ်အိၣ် အဝဲသ့ၣ်မၤစၢၤမးတန့ၢ်နီတဘးဘးဘၣ်. အဝဲသ့ၣ်ကစၢ်မးန့ၣ် ယိၤမးတန့ၢ်ဘၣ်. အန့ၣ်အဝဲသ့ၣ်ဒၣ်ဝဲအကစၢ်ဒၣ်ဝဲအပျးထီၣ်ဒၣ်အကံၢ်အကီလီၤ. ယခ့သုတၢ်အဒိဖဲလၢ Karen Hero န့ၣ်, သးအိၣ်လၢသုးက့ယဲၢ် သးသ့ၣ်ညါသုးက့ယဲၢ် သုးက့ယဲၢ်သးမၤစၢၤကီးလါဒဲး မတၤဒုမတၤဒု, ပှၤဟဲဃ့ဒၣ်စၢၤအဖျၢၣ် 30 လၢဒၣ်မံအဖျၢၣ် 30 န့ၣ်, အအိၣ်လၢသုးက့ယဲၢ်ယါ, မၤစၢၤတၢ်မ့ၢ်ယါ, ပှၤမ့ၢ်လိၣ်အတၢ်မၤစၢၤလီၤ အဃိန့ၣ် လဲၤဆှၢန့ၢ်အီၤလံာ်တဘ့ၣ်န့ၣ်, ဘီယတဲပျးဘၣ်အီၤ ပှၤဖဲအခီၣ်ထံးခါန့ၣ်, ပပၢနုာ်အီၤလၢကရူၢ်ပူၤလၢ အဝဲဒၣ်ပှၤကညီလၢဟဲဃ့တၢ်မၤစၢၤလၢသုးဒ့ခိၣ်သ့ၣ်မတၤဒုသ့ၣ်ခဲလၢာ်ခဲဆ့လၢသုးက့ယဲၢ်န့ၣ်, ပှၤတဲလီၤညါန့ၣ်, ဘၣ်နီတမံၤဘၣ်, တုၤလၢမုၢ်ဃုနံၤမး ပှၤသ့ၣ်တဖၣ်န့ၣ် ထုးထီၣ်ဆဲးလၢမုၢ်ယဲၢ်နံၤ မုၢ်ဃုနံၤန့ၣ် သးကမၤကဲအံၤကဲအံၤကဲအံၤ, ဖဲကန့ၢ်န့ၣ် ပကမၤ, တုၤလၢမုၢ်မဆါတနံၤညါ စၢၤအဖျၢၣ် 30 ဒၣ်မံအဖျၢၣ် 30, ပှၤက့ၤသိဃဲဃဲလံ ပမၤန့ၢ်ဝဲညီ, န Karen Hero မး အဝဲန့ၢ် 20 ယၤ အဝဲန့ၢ် 50 ယၤမးတတဲနီတမံၤမံၤဘၣ်. အဃိသတးန့ၣ် အဝဲဒၣ်ခရဲစိန့ၣ် မ့မ့ၢ်ပှၤကညီလၢအသူၣ်ဟ့သးဟ့ KNLA KNDO န့ၣ်, KNLA KNDO ခရဲစိတမၤစၢၤနီတခီ, ကၠီချၢစိနၤမၤစၢၤ အဝဲဒၣ်သုးက့ယဲၢ်သုးဖိလၢအအိၣ်လၢဖၣ်ပူၣ်တၢ်မဲာ်ညါ ဒီဒူၣ် လၢပှၤကၠံၣ်နီၤတဲတၢ်တကျ့မဲာ် စုတိာ် စုတိာ်ခီၣ်တိာ်တပံတကၠီၣ်ဘၣ်တဒူၣ်န့ၣ် အဝဲဒၣ်ကၢၣ်သံကျူသံဖံးအီၣ်မၤအီၣ်ဖိမါဘၣ်လုၢ်အီၣ်တဒူၣ်န့ၣ်ဃီ ပှၤမ့ၢ်ဃ့တၢ်မၤစၢၤလၢအဝဲသ့ၣ်အိၣ်န့ၢ်နီတမံၤမံၤဘၣ်. ယဲသိးနီၢ်ဆၢတိၢ်လၢညါခါန့ၣ် ကၠီရါလဲၤဃ့တၢ်မၤစၢၤလၢအိၣ်တန့ၢ်နီတဘျီ ကၠီရါတဲဝဲဒၣ် ယတဲအီၤဒီးနသုသုးက့လွံၢ်သု သုးက့လွံၢ် ဒ့မုၣ်ကီၢ်ရ့ၣ်ဘျံးတဝဲလဲၣ် နလဲၤဃ့တၢ်မၤစၢၤတန့ၢ်နီတဘျီ တဲအစ့တအိၣ် နကၠီရါတဲလၢအကစၢ်လီၤ. အဃိသတးန့ၣ် ယကတဲသု ပှၤကညီလၢအဝဲတဲဆါတၢ်ကီၢ်သူလ့ၤသုးမုၢ်ဒိၣ်ခဲခဲအံၤန့ၣ် တမ့ၢ်လၢအလီၢ်ကီတၢ်လဲၤထီၣ်လဲၤထီဘၣ်. အနီၢ်ကီၢ်န့ၣ် အဝဲသ့ၣ်မ့ၢ်တဲဆါကီၢ်သူလ့ၤသုးမုၢ်ဒိၣ်န့ၣ် ဒ်သိးဒီး KNLA သ့ၣ်တဖၣ်ကလဲၤထီၣ်လဲၤထီန့ၣ် အဝဲသ့ၣ်ဘၣ်ဂုာ်ကျဲးစၢးဝဲဒၣ်. ဝဲအံၤန့ၣ် KTLA သုးမုၢ်ဒိၣ်အပှၤသ့ၣ်တဖၣ် supporter သ့ၣ်တဖၣ်န့ၣ် ဂုာ်ကျဲးစၢးလၢအဂ့ၤကတၢၢ် ဒ်သိးဒီးပှၤသ့ၣ်တဖၣ်န့ၣ် အတၢ်ဂုာ်ကျဲးစၢးကလီၤဆံးလီၤဆံးကန့ၣ် ဟးတဲဟးဂီၤဝဲ အဝဲသ့ၣ်န့ၣ် ဟးကဲသိးပှၤမၤမၤဝဲဒၣ်တမုာ်ကံဘၣ်. ဟးတဲဟးဂီၤဝဲဒၣ်လၢပှၤကညီလၢအမၤတၢ်န့ၣ်လီၤ. အဃိန့ၣ် ပှၤသ့ၣ်တဖၣ်န့ၣ် နဘၣ်သ့ၣ်ညါလၢခိၣ်နၢ်သ့ၣ်တဖၣ်န့ၣ် အတလိၣ်ဘၣ်အဝဲသ့ၣ်တၢ်ဆီၣ်ထွဲမၤစၢၤလၢကျိၣ်စ့တပၤဘၣ်. ခိၣ်နၢ်သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်အဝဲသ့ၣ်လၢကတဲဟးဂီၤဝဲဒၣ်ကီၢ်သူလ့ၤသုးမုၢ်ဒိၣ်အဂီၢ်လီၤ. ပဝဲဒၣ်ပမၤတၢ်ခဲခဲအံၤ ပတဲတၢ်ကစီၣ်မ့ၢ်ဂ့ၤ, ပမၤစၢၤပပှၤကလုာ်တနီၤ, အဝဲဒၣ်လၢပမၤသ့, ဒီးပဃ့စ့ၢ်ကီးတၢ်ဆီၣ်ထွဲမၤစၢၤလၢ live ခိၣ် ပှၤဟဲဆၢန့ၢ်ပှၤ ဒီးပမၤစၢၤက့ၤပပှၤကလုာ်လၢထံလီၢ်ကီၢ်ပူၤ. ပဂုာ်ကျဲးစၢးလၢအဂ့ၤကတၢၢ်ဒီး တမ့ၢ်လၢပဆ့ၣ်နီၤဖဲဒီးပတဲတၢ်ဘျီ ဝံၤဘျီဝံၤတမ့ၢ်ဘၣ်. အိၣ်ဒီးတၢ်လၢပကကွၢ်လီၤ Facebook ပူၤ ပတဲလီၤ ပတၢ်ဘျုးတၢ် တၢ်ကဲဘျုးကဲဖှိၣ်လၢပဂီၢ်နီတမံၤဘၣ်, တၢ်လဲၤထီၣ်လဲၤထီနီတမံၤဘၣ်, တကဲဘျုးကဲဖှိၣ်လၢပှၤဂၤအဂီၢ်နီတမံၤဘၣ်, ပကတဲမၤမတၤဒ်လဲၣ်. အဘျုးတအိၣ်က့ဘၣ်ဒံဧါ. အဃိသတးန့ၣ် KTLA supporter လၢ KNLA supporter န့ၣ် မုၢ်မဆါတနံၤညါ အဝဲလီၤဆီလိာ်အသး, ဝဲတဒူၣ်န့ၣ် တဲပၠး မၤစၢၤပၠး ဟူးဂဲၤပၠး, ဝဲတဒူၣ်ဃီန့ၣ် တဲဟးဂီၤပၠး တဟူးဂဲၤဘၣ်ပၠး, မၤလၢာ်ဂီၤတၢ်ဆၢကတီၢ်ပၠး, ဖဲယဲၢ်ပူၤန့ၣ် မၤဟးဂီၤပၠးနီၢ်ဆိပှၤတၢ်ဖံးတၢ်မၤ ပှၤတၢ်ရဲၣ်တၢ်ကျဲၤ, ဒီးမၤဟးဂီၤပၠး ပှၤ relationship လၢ ကဲသိး KNLA KTLA မ့ၢ်ဂ့ၤ မ့ၢ်ရ့လိာ်သးသ့ၣ်ဂ့ၤန့ၣ် မၤလီၤဖးမၤဝဲဒၣ်က့ၤဝဲ ဒ်သိးဒီးပှၤတဲဝဲတနီၤနီၤလၢ ပှၤဆါလၢ KTLA ဒ်အီသံးအီမ့ၤ တကျၢတကျံဘၣ် ကသံၣ်ကစၢ်မတၤဒု အနီၢ်ကီၢ်န့ၣ် အဝဲသ့ၣ်တဲလီၤကစၢ်သးလီၤ. နက့ၤကွၢ်ဝဲပှၤတဲလီၤတၢ်ကစီၣ်လၢပှၤကညီလၢတဲဆါကီၢ်သူလ့ၤအသုးမုၢ်ဒိၣ်လၢကိးနံၣ်ဒဲးသ့ၣ်တဖၣ်န့ၣ် နက့ၤကွၢ်ဝဲအဝဲသ့ၣ်တၢ်အိၣ်မူန့ၣ်, နလဲၤကွၢ်ဝဲလၢအဟံၣ်ပူၤန့ၣ်, လဲၤကွၢ်လၢအ family function န့ၣ်, တဂၤမး family function တန့ၢ်ဘၣ်. အိၣ်ကနဲၣ်ပှၤဟးဂီၤလီၤ. အဘၣ်လဲၣ် အဝဲသ့ၣ်န့ၣ် KNU ခိၣ်နၢ်တနီၤနီၤ ငါလီၤအဝဲသ့ၣ်လၢ ကဘၣ်တဲဟးဂီၤလီၤ တလိၣ်မၤစၢၤဘၣ်. အန့ၣ်န့ၣ်အကွၢ်နထံၣ်ဧါ, သုကွၢ်ဝဲန့ၣ်အကွၢ်. ကီၢ်သူလ့ၤအသုးမုၢ်ဒိၣ် supporter လၢ KNLA supporter န့ၣ် အကွၢ်ထံလၢသိ ပှၤမၤစၢၤပှၤပှၤကလုာ်အီၤဒီးကွၢ်တမုာ်ဘၣ်. ပှၤဆီၣ်ထွဲပှၤသုးမုၢ်ဒိၣ်လၢပှၤကစၢ်ကဲအီၤဒီးကွၢ်တမုာ်ဘၣ်, ဘၣ်ဟးတဲဟးဂီၤ. အဃိသတးန့ၣ် မ့မ့ၢ်ဘၣ်ဃးလၢပှၤကညီတဂၤ person တဲတၢ်ကစီၣ်န့ၣ် ယအဲၣ်ဒိးဒုးသ့ၣ်ညါထံဖိကီၢ်ဖိကမျၢၢ်လၢ သုတဘၣ်လိၣ်နာ်ဘၣ်. ဃုသ့ၣ်ညါမ့ၢ်ဝံၤမး ဝံၤန့ၣ် KIC တၢ်ကစီၣ်ဒၣ်လဲာ်မ့ၢ်ဟဲလီၤ မ့ၢ်ဘၣ်ဃးဒီးကီၢ်သူလ့ၤသုးမုၢ်ဒိၣ်န့ၣ် သုဃုသ့ၣ်ညါတၢ်ကဲထီၣ်သးအခီၣ်ထံးခီၣ်ဘိ, သုဘၣ်သးသ့ၣ်ညါန့ၣ် သုလဲၤစဲးသွဲးလိာ်သးလၢကီၢ်သူလ့ၤသုးမုၢ်ဒိၣ်လၢ member တဂၤဂ့ၤတဂၤဂ့ၤလၢ ဆဲးကျိးလိာ်သးလၢသုးက့တဘ့ၣ်ဘၣ်တဘ့ၣ် သုးဒ့တဘ့ၣ်ဘၣ်တဘ့ၣ်သ့လီၤ. တဘၣ်မ့ၢ်လၢပှၤတဲဒီးသုနာ် ပှၤတဲဒီးသုနာ်ဘၣ်. ခဲခဲအံၤန့ၣ် နထံၣ်ဧါ, NUG သ့ၣ်တဖၣ်ဟဲနုာ်လီၤလၢပဝဲဒၣ်ပှၤကညီကဆူး, ဟဲနုာ်လီၤလၢပှၤကညီကဆူး ဒ်သိးဒီးလၢပပှၤကညီလၢအဝဲသ့ၣ်စံယိၤဝဲတန့ၢ်ဘၣ်တဒူၣ်န့ၣ် အကဟးဂူာ်ဟးဂီၤ, ပှၤကညီလၢအဝဲသ့ၣ်စံယိၤဝဲတန့ၢ်ဘၣ်တဒူၣ်န့ၣ် ကလီၤမုၢ်လီၤဖးအါထီၣ်န့ၣ် NUG သ့ၣ်တဖၣ်န့ၣ် ဟဲဂုာ်လိာ်သးလၢပကျါ 24 hour လီၤ. တဲလၢ BGF မၤမတၤဒု, တဲလၢ DKBA မၤမတၤဒု, တဲလၢ KTLA မၤမတၤဒု. အန့ၣ်တၢ်သ့ၣ်တဖၣ်န့ၣ် ဟဲမၤလီၤဖးပပှၤကလုာ်. အဃိသတးန့ၣ် ဘၣ်မနုၤလၢယတဲသုလၢ KNU န့ၣ် အိၣ်ဝဲဒၣ်သၢက့လဲၣ် သုသ့ၣ်ညါ. တၢတၢတက့န့ၣ် တလီၢ်ကီတၢ်ဒုးတၢ်ယၤဘၣ်. ဘၣ်သးလဲၤလၢကစၢ်စံးဘှါယဲလီၤ, မၤအီၣ်စံးဘှါယဲလီၤ. တတဲဘၣ်, မၤအီၣ်စံးဘှါယဲလၢမၤဒိၣ်ထီၣ်ထီထီၣ်ဝဲဒၣ်ထံလီၢ်ကီၢ်ပူၤန့ၣ် ခံအဝဲဒၣ်ခံကပၤတကပၤ, ခံကပၤတကပၤန့ၣ် တဘၣ်သးလဲၤလၢပယီၤဘၣ်. ဘၣ်သးဆၢထၢၣ်လၢကစၢ်, ဘၣ်သးနီၢ်ကစၢ်တၢ်ပၢလီၤသး, လီၢ်ကီၢ်တၢ်မ့ၢ်တၢ်တီလၢအပှၤကလုာ်အဖီခိၣ် သၢဖုတဖု, လၢအမ့ၢ်ဝဲဒၣ်ဒ်သိးစီၤကီၢ်သ့ၣ်ဒးဘီသ့ၣ်တဒူၣ်န့ၣ် တၢ်ဒုးတၢ်ယၤန့ၣ်, နကွၢ်စီၤကီၢ်သ့ၣ်ဒးဘီသ့ၣ်န့ၣ် ပမ့ၢ်ဘၣ်တဲန့ၣ်, အဒုးန့ၢ်ဝဲဒၣ်ပယီၤ, အဒုးန့ၢ်က့ၤဒၣ်ပယီၤတၢ်သဘျ့တီတီလီၤ. အဘၣ်လဲၣ်န့ၣ်, ခဲခဲန့ၣ် မ့ၢ် online န့ၣ် NUG ခိၣ်နၢ်တနီၤနီၤတစဲးအီၤဘၣ်. ပယီၤအချင်းချင်းနီၤ တစဲးလိာ်သးဘၣ်. ဘၣ်သးလၢ အောင်ဆန်းစုကြည် ကဲထီၣ်ကီၢ်ခိၣ်, တလီၢ်ကီၢ်မ့ၢ် online ဘၣ်. အဃိန့ၣ် အဝဲသ့ၣ်ခံဖုန့ၣ် လီၤဖး, လီၤဖးက့ၤခးလီၤကဒါသး, ဘျီစီၤကီၢ်သ့ၣ်ဒးဘီသ့ၣ်န့ၣ် ပှၤဆံဆူအဝဲသ့ၣ်ဘျီ လဲၤခးကၢပျးဝဲတၢ်, လဲၤပာ်ပူပျးန့ၢ်ပှၤညီ အနီၢ်ကီၢ်န့ၣ် ပှၤသ့ၣ်တဖၣ်န့ၣ် တလဲၤဒုးန့ၢ်ဝဲဒၣ်အပှၤကလုာ်တၢ်သဘျ့ဘၣ်. အဒုးန့ၢ်ဝဲဒၣ်ပယီၤ အောင်ဆန်းစုကြည် အတၢ်သဘျ့. အဃိသတးန့ၣ် ထီဘိန့ၣ် ပှၤသ့ၣ်တဖၣ်န့ၣ် နာ်က့အတထံၣ် BGF ရှင်းရှင်းဘၣ်, အတထံၣ်ဒၣ် KTLA ရှင်းရှင်းဘၣ်, အတထံၣ်ဝဲဒၣ် အဝဲ DKBA သ့ၣ်ရှင်းရှင်းဘၣ်. အဘၣ်လဲၣ် အဝဲသ့ၣ်ဒွးလၢအဝဲသ့ၣ်လီၢ်ခံန့ၣ် အိၣ်ဒီး NUG အိၣ်ဒီး PDF ဖိသ့ၣ်တဖၣ်ဒီဒူၣ်, ဘျီထံၣ်ဒၣ်လၢပယီၤဖိသ့ၣ်တဖၣ်န့ၣ် အိၣ်ဒီးအတီၤ, အိၣ်ဒီးတၢ်ကူၣ်ဘၣ်ကူၣ်သ့, နကွၢ်ဒးဘီသ့ၣ်တမ့ၢ်တၢ်ကူၣ်ဘၣ်ကူၣ်သ့အိၣ်ဝဲ စီၤကီၢ်နာ်က့ဖျိအတီၤ 10 ဖျိယိယိလဲၣ်. ဘျီဟးနီန့ၢ်ဝဲဒၣ်ဟဲ NCA ဖုပှၢ်, ကဲသိးပဒိၣ်စ့စ့သ့ၣ်အကါန့ၣ်, ကဲထီၣ်ဘျီဒီး တုၤလၢတၢ်ဒုးတၢ်ယၤကဲထီၣ်မးဟဲရ့ဒီးသးလၢ ဒးဘီဒီး, ပှၤကိးပှၤမံၤထီၣ်က့ၤလၢသုးခိၣ်စီၤကီၢ်ဒီး, အဃိသတးန့ၣ် ပှၤသ့ၣ်တဖၣ်န့ၣ် ပကတဲလဲၣ်, အဟးထံၣ်ဒၣ်လၢပယီၤသ့ၣ်တဖၣ်န့ၣ် ဖျိစိ, အိၣ်ဒီးအတီၤအိၣ်ဒီးအပတီၢ် ဘျီဒီးပှၤသ့ၣ်တဖၣ်န့ၣ်ဒီး ဖျါလၢအဝဲသ့ၣ်စံးယၤညါ, တၢ်ကိးပၠးအဝဲသ့ၣ်လၢဘိ, အဝဲသ့ၣ်ပာ်သးတဘၣ်လၢၤဘၣ်ဒံဧါ. အဃိန့ၣ် မုၢ်မဆါတနံၤညါအံၤန့ၣ်, ပမ့ၢ်ဘၣ်သးမၤစၢၤဘၣ်သးပပှၤကလုာ်သၢပျၢၤန့ၣ် ပဘၣ်သ့ၣ်ညါပပှၤကလုာ်လၢအမၤတၢ်န့ၣ် အမၤလၢအထံကီၢ်ဒီးပှၤကလုာ်အဂီၢ်ဧါ. ဝဲအံၤတမ့ၢ်ဘၣ်, ကဲသိးသးစ့အူသ့ၣ်ဒီးဆိသ့ၣ်န့ၣ်, ပာ်အသးလၢ ကရၢမိၢ်ပှၢ်မး အကရၢမိၢ်ပှၢ်န့ၣ် အဟူးအဂဲၤမးတန့ၢ် လၢအမၤဆၢထၢၣ်တၢ်မ့ၢ်တၢ်တီတဒူၣ်န့ၣ်ယါ, တၢ်ယိၤတၢ်နါတဒူၣ်န့ၣ် ပၢဘၢအဝဲသ့ၣ်ဟူးမးတန့ၢ်. မ့ၢ်ဘၣ်ဃးလၢပစိၤန့ၣ် ပကန့ၢ်ကီၢ်သူလ့ၤန့ၣ် ဆိကမိၣ်တဂ့ၤ. အဃိန့ၣ် သုက့ၤကွၢ်ကဒါကယီကယီဒီပုၢ်ဝဲၢ်သ့ၣ်. နကွၢ်စၢၤဝဲလၢတၢ်ကစီၣ်တခါလၢညါခါ ပှၤလဲၤထီၣ်တၢ်ဖၣ်ပူၣ်န့ၣ်, ပ KNLA န့ၣ် ကဲထီၣ်က့ၤလၢ NUG လက်အောက်ခံ ပမ့ၢ်ဘၣ်တဲပပှၤကညီလၢအဝဲဒုးတၢ်ခဲခဲအံၤဒီး အဝဲကဲဒၣ် NUG အပှၤလဲၣ်လဲၣ်လီၤ. အဃိန့ၣ် ကဲသိးဒီးလၢအဝဲသ့ၣ်တၢ်သူၣ်က့ၣ်သးကါဝဲဒၣ်ကီၢ်သူလ့ၤအသုးမုၢ်ဒိၣ်ယိယိလီၤန့ၣ်, အဝဲသ့ၣ်တုၤလၢတၢ်မၤနၢၤဖီတၢၢ် အတၢ်တလဲၤထီၣ်လဲၤထီနီတမံၤမံၤဘၣ်. ဘၣ်ဆၣ်သနာ်က့ဘၣ်မၤဝဲ နကွၢ်စၢ်လၢပှၤတဲဆါကီၢ်သူလ့ၤအသုးမုၢ်ဒိၣ်လၢထံချၢကီၢ်ချၢဒူၣ်ဒူၣ်နာ်က့ အတၢ်လဲၤထီၣ်လဲၤထီ အဝဲကဲဘျုးကဲဖှိၣ်လၢအဝဲသ့ၣ်ဂီၢ်မနုၤလီၤ. အကဲဘျုးကဲဖှိၣ်လၢထံလီၢ်ကီၢ်ပူၤမနုၤလီၤ. အကဲဘျုးကဲဖှိၣ်လၢအပှၤကလုာ်ဂီၢ်မနုၤလီၤ. ဘၣ်ဆၣ်သနာ်က့အဘၣ်မၤဝဲ အဃိန့ၣ် ယအဲၣ်ဒိးတဲဝဲဒၣ်ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး, ဘၣ်ဃးဒီးလၢသုဆီၣ်ထွဲကီၢ်သူလ့ၤအသုးမုၢ်ဒိၣ် သုတဘၣ်လိၣ်သူၣ်ဟးဂီၤသးဟးဂီၤဘၣ်. ဘၣ်မနုၤအဃိသးလၢသုတဘၣ်လိၣ်သူၣ်ဟးဂီၤသးဟးဂီၤဘၣ်လဲၣ်န့ၣ်, မုၢ်မဆါတနံၤညါအံၤ သုမ့ၢ်ကွၢ်တဲလၢကီၢ်သူလ့ၤသုးမုၢ်ဒိၣ်တၢ်ဂံၢ်စၢ်ဘါစၢ်မ့ၢ်အိၣ်တစဲးစဲးန့ၣ် သုဆိကမိၣ်လၢအါအဝဲဒုးတကဲထီၣ်လၢၤဘၣ်. သုက့ၤကွၢ်ကဒါလၢကရၢမိၢ်ပှၢ်ဒၣ်လဲာ်, အဟူးအဂဲၤမးတန့ၢ်ဘၣ်. အနးန့ၢ်ဘၣ်ကီၢ်သူလ့ၤအသုးမုၢ်ဒိၣ်န့ၣ် ခဲခဲအံၤန့ၣ် အဝဲသ့ၣ်ပာ်ဆူၣ်ပာ်ဝါအသးလၢတၢ်ဒုးတၢ်ယၤနာ်က့န့ၣ်, လၢတၢ်ဂ့ၢ်မနုၤလဲၣ်, အဘၣ်မနုၤအဃိသးလဲၣ်. မ့ၢ်ဧါ, က့ၤကွၢ်ကဒါ ဝဲသ့ၣ် backup န့ၣ် background န့ၣ်, အဝဲသ့ၣ်မၤတၢ်ဝဲအံၤန့ၣ် အဝဲသ့ၣ်မုၢ်လၢ်ကွၢ်စိမတၤဒ်လဲၣ်. ခဲခဲကမျၢၢ်ကအုကကွါလၢအဝဲသ့ၣ်တဒုးတၢ်ဘၣ်အဃိန့ၣ် အဝဲသ့ၣ်ဒုးတၢ်. ဘၣ်ဆၣ်သနာ်က့န့ၣ် အဝဲသ့ၣ်ဒုးအနာ်က့ တၢ်မုၢ်လၢ်ကွၢ်စိလၢကသူၣ်ထီၣ်ထံသဘျ့ကီၢ်သဘျ့ တၢ်မုၢ်လၢ်ကွၢ်စိလၢကမၤပူၤဖျဲးအပှၤကလုာ်အိၣ်ဧါ. 100% န့ၣ် 90% တအိၣ်ဘၣ်. ဖဲလၢအဝဲသ့ၣ်ကျါန့ၣ် ဘၣ်သ့ၣ် 10% ကအိၣ်. အဃိသတးန့ၣ် နကလဲၤဒ်လဲၣ်. လၢနကဘၣ်တဲဆါဝဲဒၣ်, ဒ်အဝဲဒၣ် KTLA လီၤန့ၣ် အအံၤတနီၤနီၤန့ၣ် NUG န့ၣ် အမၤမတၤဒ်လဲၣ်. NUG န့ၣ် အဝဲသ့ၣ် ဆၢသိးမၢ်မိၢ်သ့ၣ်ဂဲၤကျံၣ်ကိးနံၤဒဲးကိးနၤဒဲးန့ၣ် အဝဲသ့ၣ်အိၣ်ဒၣ်အဝဲဆိၣ်အိၣ်ဒၣ်ပဝဲပှၤကညီခိၣ်နၢ် ဝံၤဘျီဒုဒီး ရခၢၣ်မ့ၢ်မၤန့ၢ်တၢ်ဒီး အဝဲဂဲၤကျံၣ်ဘျီ အဝဲဟးတီအလူၤငွေ ပှဲၤန့ၣ်လီၤ. မ့ၢ်ဘျီန့ၣ် အဲၣ်စ့ဝါ မြို့သိမ်း ဧါ, အဲၣ်စ့ဝါန့ၣ် ကလဲၤ မြို့သိမ်း ဖဲလဲၣ်လၢကရင်ပြည်နယ် န့ၣ်, အံၤအဲၣ်စ့ဝါယနၢ်ဟူလၢ အဟဲဃ့ထီၣ်တၢ်မၤစၢၤလၢ အမဲရကၤလၢ Michigan State တလီၢ်ကီဝဲထံချၢကီၢ်ချၢဘၣ်ဒီး ဟဲဃ့တၢ်မၤစၢၤလၢပှၤထံချၢကီၢ်ချၢအိၣ်မဲာ်တဆှးဘၣ်. အဲၣ်စ့ဝါဟဲဃ့ထီၣ်တၢ်မၤစၢၤလၢ Michigan State န့ၣ်, နၢ်ဟူဧါ. အခီၣ်ထံးအီၤဒုး ပှၤကီၢ်ချၢန့ၣ် အိၣ်လၢဆၣ်အိၣ်လၢဖီအိၣ်လၢမတၤဒုယၤ, ပှၤအိၣ်လၢဆၣ်အိၣ်လၢဖီတဒူၣ်န့ၣ်လီၤ. ကဲသိးဒီးအဲၣ်စ့ဝါတဂၤအမံၤကအိၣ်လၢအဲၣ်စ့ဝါ ပှၤကသ့ၣ်ညါလၢအဲၣ်စ့ဝါန့ၣ် ပှၤဆၣ်ကစၢ်တဒူၣ်န့ၣ်လီၤ မၤန့ၢ်ဝဲဒၣ် မၤထီၣ်ဝဲဒၣ်အဲၣ်စ့ဝါအမံၤ တုၤလၢခံဘျီ အဲၣ်စ့ဝါက့ၤ စော်ကား က့ၤ ကျေးဇူးရှင်, စော်ကား ကျေးဇူးရှင် ဝံၤဘျီဒုဒီး ဟဲက့ၤဃ့သဒါစါကဒါတၢ်ဒီးဖဲလၢ ပှၤအိၣ်အံၤဒီး မ့ၢ်သ့မ့ၢ်ဘၣ်ဒ်သိးဖါသီခါသ့ၣ် အဲၣ်စ့ဝါသ့ၣ်န့ၣ် ဟဲဃ့ဒၣ်လၢအဝဲဒၣ်အမဲရကၤကီၢ် မ့ၢ်ယမဲာ်ဆှးသံ ယတဲဆါပှၤညီဝံၤလီၤဒီး ယဟဲဃ့ဒၣ်လၢပှၤအိၣ်ဒီး အဃိန့ၣ် ခဲခဲနာ်က့ အမၢ်မိၢ်ဘၣ်ဃ့န့ၢ်အီၤတၢ်ဆီၣ်ထွဲမၤစၢၤဒံဧါ, ဒီတနၤတမံဘၣ်ဘၣ်. မရုပ်သီး မလောက်သေးဘူး မရုပ်သီး မလောက်လဲ မုၢ်ဝါထီၣ် 6 နၣ်ရံၣ်တပှဲၤဘၣ်ဒံဧါ. အဘၣ်လဲၣ်, ခဲခဲန့ၣ် ပှၤမၤအီၣ်တၢ်ပၢၢ်ဆၢကိးဖုဒဲးလီၤ. NUG MOD ဒ်သိးလီၤ မၤအီၣ်တၢ်ပၢၢ်ဆၢလီၤ. KNU ဒုးအီၣ်တၢ်ခဲနာ်က့ ဒုးအီၣ်တၢ်ပၢၢ်ဆၢလီၤ. အီစူလၢကီၢ် အီစူလၢကီၢ်, ကမ့ၢ်လၢကဒုးလၢကမၤန့ၢ်အပှၤကလုာ်တၢ်သဘျ့ အတအိၣ်နီတဂၤဒံးဘၣ်ခဲခဲ, အတၢ်ဃူတၢ်ဖိးမးတအိၣ်ဝဲ, နပှၤကညီတဒူၣ်တဖုလီၤ, တၢ်ဃူတၢ်ဖိးမးတအိၣ်ဘၣ်န့ၣ်, နကလဲၤသူၣ်ထီၣ်မတၤဒ်လဲၣ်. ခဲခဲန့ၣ် အဝဲသ့ၣ်မၤနၢၤဝဲဒၣ်ပှၤညီဖဲလဲၣ်သုသ့ၣ်ညါ, မၤနၢၤဝဲဒၣ်ပှၤညီလၢထံလီၢ်ကီၢ်ပူၤလၢအတဲတၢ်တသ့ဘၣ်, အါထီၣ်ကိာ်ပူၤတန့ၢ်ဘၣ်တဒူၣ်န့ၣ် မၤနၢၤအီၣ်ဝဲဒၣ်, ဟးထၢဆူၣ်န့ၢ်ဝဲဒၣ်သုး, ဟးမၤဆူၣ်ဝဲဒၣ်မတၤ ဟးဝဲဒၣ် ပှၤတၢ်ခိတၢ်သွဲ, ဝံၤန့ၣ်ခဲခဲအံၤန့ၣ် ပမ့ၢ်ဘၣ်တဲန့ၣ် အဝဲသ့ၣ်ဒုးန့ၢ်ဝဲဒၣ်မတၤဒ်လဲၣ်, ဒုးန့ၢ်ဝဲဒၣ်ပယီၤ အောင်ဆန်းစုကြည်, ဒ်သိးဒီး အောင်ဆန်းစုကြည် ကဒိၣ်စိဒိၣ်ကမီၤဘၣ် လၢမ့ၢ် online အလီၢ်န့ၣ် ပဝဲပှၤကညီဖိလဲၤမၤစၢၤ အောင်ဆန်းစုကြည် အီၤ အောင်ဆန်းစုကြည် န့ၣ် အဝဲပၢတၢ် 5 နံၣ်န့ၣ် သုက့ၤကွၢ်ကဒါ background န့ၣ်, 5 နံၣ်အတီၢ်ပူၤ အဝဲပၢတၢ်လၢကလုာ်ဒူၣ်ဖိအကျါန့ၣ်, အမၤစၢၤဝဲဒၣ်ကလုာ်ဒူၣ်ပှဲၤဂၤလဲၣ်, က့ၤမၤစၢၤအကစၢ်ကီၢ်ပယီၤလီၤ, ပယီၤဖိလီၤမၤစၢၤဝဲ, ဝဲလၢဂ့ၤနီၤ, အမၤစၢၤပပှၤကယဲၢ်ကယဲၢ်အတွက် သူဘာတွေလုပ်ပေးနေလို့လဲ, သူဘာမှမလုပ်ပေးသေးဘူး, အခုတောင်မှ အော် အမေစု အမေစု လဲအော်နေတဲ့ ဖာသည်မ တချို့တွေက တၢ်လၢ အောင်ဆန်းစုကြည် လၢ မင်းအောင်လှိုင် န့ၣ် ပယီၤစိတ်ဓာတ် ဗမာလူမျိုးကြီးဝါဒစိတ်ဓာတ် အမြဲပဲရှိတယ် သူတို့စိတ်ထဲမှာ, လၢ အောင်ဆန်း ပလဲၤဒုးကၠီ အောင်ဆန်းစုကြည် တၢ် ပလဲၤဒုးကၠီ NUG တၢ်ဝံၤလီၤဒုး အောင်ဆန်းစုကြည် အပှၤသ့ၣ်တဖၣ်န့ၣ် ကဒိၣ်စိဒိၣ်ကမီၤ, သုဆိကမိၣ်န့ၣ် သုကလဲၤဒိၣ်စိဒိၣ်ကမီၤဘၣ်လၢပှၤကျါန့ၣ်, ကဲသိးတီနံသ့ၣ် ဖိဒံသ့ၣ်တဒူၣ်န့ၣ် အ့သးမးပှၤတဒိးသ့ဒံးဘၣ် ခီနဘၣ်သးကိၢ်, အံၤလီၤလီၤဆဲးခဲခဲအံၤ ပှၤဟဲအါကိးအဝဲသ့ၣ်လီၤ ပှၤကိးဒၣ်ဖါတံၢ်ဖါတံၢ်, ဘိကၠံဘိကၠံ, စီၤကီၢ်သ့ၣ်ဒးဘီသ့ၣ်ပာ်သးဘၣ်န့ၣ်လၢၤဝဲလဲၣ်. ခဲခဲအံၤန့ၣ် ပမ့ၢ်ဘၣ်တဲန့ၣ် တမ့ၢ်ပဒုးန့ၢ်ပကစၢ်တၢ်သဘျ့ဘၣ်, ပဒုးန့ၢ် အောင်ဆန်းစုကြည် သ့ၣ်တဖၣ်န့ၣ် အတၢ်သဘျ့. နကွၢ်ဒီးစၢ်မး PDF ဖိသ့ၣ်တဖၣ် မ့ၢ်ဘၣ်သးလဲၤတုၤလီၤ drone လၢဝ့ၢ်တကူၣ် လဲၤတုၤဝဲသ့တတုၤဘၣ်လီၤ. ပယီၤသုးမီၤစိရိၤဟဲတုၤလီၤတပှၢ်တၢ်လၢပထံလီၢ်ကီၢ်ပူၤဟးဂီၤလၢာ်လံဒီး ခီဖျိလၢ PDF တဒူၣ်န့ၣ် ဟဲထီၣ်လၢပကီၢ်န့ၣ် အဝဲသ့ၣ်အီၤဒုး အဝဲသ့ၣ်ကစၢ်ထံဖိကီၢ်ဖိကဘၣ်ဒိဘၣ်ထံး, အဝဲသ့ၣ်ပယီၤဖိကဘၣ်ဒိဘၣ်ထံး, ကလဲၤတုၤလီၤမ့ၢ် drone တဘူၣ်မး, မၤတလ့, ပယီၤအိၣ်ဒီဒူၣ်, လဲၤတုၤလီၤတဘူၣ်ဘၣ်လီၤ. ပှၤမၤတလ့ဖိလၢဒိၣ်ကျိၣ်ဒိၣ်စ့ဆီၣ်ထွဲမ့ၢ်အီၤလဲၤဒီဒူၣ်, ဝ့ၢ်တကူၣ်ပူၤဝဲကညီလၢလၢ ကဲထူကစၢ်လွဲကစၢ်, မၤအီၣ်လၢထူမၤအီၣ်လၢလွဲ, စဲးကစၢ်တဒူၣ်န့ၣ် ဆီၣ်ထွဲမ့ၢ်အီၤလဲၤဒီဒူၣ်, လဲၤမၤဝဲမး မ့ၢ်အီၤလဲၤဟဲမၤလၢပပှၤကညီကီၢ်ကယဲၢ်ပြည်နယ်သူ ဗုံးကျဲလဲၣ် ဘၣ်န့ၣ်, အိမ်လည်းမရှိတော့ဘူး, ကျောင်းလည်းမရှိတော့ဘူး, ဘုရားကျောင်းလည်းမရှိတော့ဘူး, နင်တို့မြင်နေတာပဲ, မ့ၢ်အီၤလဲၤမစစ်ဆင်ချင်ဘူးဆိုရင် ဟိုးရန်ကုန်မှာ ဗုံးသွားကျဲလဲၣ်, မ့ၢ်အီၤလဲၤကတော့ သူ့ပြည်သူကို ထိခိုက်မယ်ဆိုရင် သူတစ်ခုခု စဉ်းစားပြီးတော့ ဆုံးဖြတ်မှာပဲလေ, အခုက နင်တို့သွားမှမလုပ်ဘဲ နော်, ဒီမှာပဲ စစ်လာတိုက်, ဟိုး ကရင်ပြည်နယ်မှာ ကရင်ပြည်နယ်ပဲ ပျက်စီးတယ်, တချို့ကရင်တွေကတော့ ချီစားတယ်, ချီစားလိုက်တယ်, အာ ဗမာလူမျိုးတွေကတော့ ဦးလေးတို့ ဗိုလ်တို့ ခေါ်လိုက်မယ်ဆို သူတို့ ဘာမှမမှတ်မိတော့ဘူးနော်, သူတို့ရဲ့သမိုင်းလား, ကရင်က ဘယ်လို ဒီလောက်ထိ ဗမာ နှိပ်စက်ခံရတာ ခံခဲ့တာတွေကို ဘာလဲဆိုတာ သူတို့လည်း မမှတ်မိတော့ဘူး, ဦးနှောက်ခြောက်, ဦးနှောက်လည်း မရှိတော့ဘူး. နထံၣ်ဧါ, အဝဲသ့ၣ်န့ၣ် အိၣ်ကဲန့ၣ်လီၤ. နက့ၤဆိကမိၣ်ကဒါစၢ် ပယီၤဟဲလၢပကျါန့ၣ် ဟဲမၤလီၤမုၢ်လီၤဖးပှၤလီၤ. အအံၤနကွၢ်ဝဲမးမိၢ်တဂၤန့ၣ် မြဝတီကို သွားကြဲ, ရွှေကုက္ကိုကို သွားကြဲ, ဘာတွေညာတွေ ဘာမှ သွားကြဲစရာမလိုဘူး. နင်တို့ကြဲချင်တယ်ဆိုရင် နင်တို့ပြည်နယ်မှာ နင်တို့ပြန်ကြဲနော်. ရန်ကုန်မှာလား, မင်းအောင်လှိုင်ကို ထောက်ခံတဲ့လူ အများကြီးပဲ, သွားကြဲလေ. ဒါမှ မင်းအောင်လှိုင် မြန်မြန်ကျဆုံးမှာ. ငါတို့ ကရင်ပြည်နယ်မှာ သူတို့နဲ့ ဘာမှမဆိုင်ဘူး. သွားကြဲစရာလည်း မလိုဘူး. အဃိသတးန့ၣ် သုက့ၤကွၢ် မ့မ့ၢ်ပယီၤခီဒုန့ၣ် မ့မ့ၢ်ပယီၤခီဒုန့ၣ် အဲၣ်ဒိးလၢလၢ ပဝဲဒၣ်ပှၤကညီဖိ က့ၤစၢၤလီၤဘိ ရွှေကုက္ကိုကျဲ, မြဝတီကိုကျဲ, မြဝတီမပျက်စီးဘူးဆိုရင် ကရင်ပြည်နယ် ဘယ်တော့မှမအေးချမ်း. မြဝတီပျက်စီးမှ ကရင်ပြည်နယ် အေးချမ်းမယ်ဆိုရင်လေ မြဝတီကို အခုချက်ချင်းပဲ ငါတို့ ဖျက်ဆီးခိုင်းမယ်. ဗမာစစ်တပ်ဆိုတာ ဗမာစစ်တပ်ပဲ. သူများနေရာဆိုရင် အကုန်လုံး ဖျက်ဆီးချင်တယ်. ကိုယ့်နေရာဆိုရင် ကိုယ့်လူမျိုးဆိုရင် ကိုယ့်ရဲ့ပြည်နယ်ဆိုရင် ကောင်းကောင်းမွန်မွန်နေအောင် သူတို့ ဘာမှသွားမလုပ်ဘူး. ဗုံးသွားကျဲလေ, နေပြည်တော်လား, သွားကြဲ, drone နဲ့ သွားကြဲ, ရန်ကုန်လား, သွားကြဲ. အဲ့ဒီအချိန်မှာ မင်းအောင်လှိုင်လည်း သူ့ပြည်သူလည်း သူ့ပြည်သူ ဒုက္ခရောက်တာနဲ့ ငါတို့ရဲ့ ဒုက္ခရောက်တာ အတူတူပဲဆိုတော့ သူလည်း တစ်ခုခု စဉ်းစားမှာပေါ့. အခုက မဟုတ်ဘူး. ငါတို့ ကရင်တွေပဲ လာကြဲခိုင်းတယ်. န့ၣ် NUG ရဲ့ စစ်တပ်, သုကဘၣ်သ့ၣ်ညါပှၤကညီဖိ, ပပှၤကလုာ်န့ၣ် လီၤဖးဖဲကလီၤဖး, အိၣ်သၢဖုလွံၢ်ဖုအိၣ်ဒီးဖဲကစၢ်ကအိၣ်, မ့မ့ၢ်လၢပယီၤန့ၣ် ပကဘၣ်အိၣ်ရှဲရှဲလီၤအဝဲသ့ၣ်လီၤ. ခဲခဲအံၤတမ့ၢ်ဘၣ်. ခဲခဲအံၤန့ၣ် အိၣ်ဖဲန့ၣ် အီၣ်ဖဲန့ၣ် တပူၤဃီလဲၤတပူၤဃီ ကဲထီၣ်တဒူၣ်တထၢ ဝံၤလီၤဟံးလီၤသးဖဲန့ၣ်, နကွၢ်မး, ပှၤကညီခွါန့ၢ်လၢ PDF မုၣ် PDF မုၣ်န့ၢ်လၢပှၤကညီခွါ, အဝဲဒၣ် ပှၤကညီမုၣ်န့ၢ်လၢ PDF ခွါ, ယီၤကျဲၣ်ကျီလီၤသးဖိလီၤလၢကးပြါကးပြါဝံၤလီၤ ကဲထီၣ်ကဲထီၣ်ဒီတစိၤလီၤဘျီ ပှၤကညီအမျိုးတစ်မျိုးတဂၤမးတအိၣ်လၢၤဘၣ်. အဃိန့ၣ် သုက့ၤကွၢ်စၢ် NUG အတၢ်ဟူးတၢ်ဂဲၤန့ၣ် အိၣ်ကနဲၣ်လၢခဲမၤဟးဂီၤဒၣ် ငါတို့ကရင်ပြည်နယ်လီၤ. ငါတို့ကရင်ပြည်နယ် ဖျက်ဆီးဖို့ သူတို့လာတာ. သူတို့ မင်းအောင်လှိုင်ကို တိုက်ချင်တာနည်းနည်း, ငါတို့ကရင်ပြည်နယ် ပျက်စီးအောင် များများ သိလား, သူတို့ဦးနှောက်ထဲမှာ. အဃိန့ၣ် ပဝဲဒၣ်ပှၤကညီဖိန့ၣ် ပဘၣ်အိၣ်ဃူပှၤကညီလီၤ. ကဲသိးဒီး ဟကွဲၤထူဝ့သ့ၣ်တဒူၣ်န့ၣ် သူတို့ရဲ့စိတ်ဓာတ် မင်းအောင်လှိုင်နဲ့ ပိုဆိုးတယ်. နေပြည်တော်မှာ သွားနေလို့ရပြီ သူတို့က. အဃိန့ၣ် ပဝဲဒၣ်ပှၤကညီဖိန့ၣ် တမံၤဂ့ၤတမျိုးဂ့ၤ, NUG ဟဲမၤလီၤဖးပှၤလၢလဲၣ်လီၤပိၢ်ဖဲန့ၣ်, အဃိန့ၣ် ပိာ်ခးဝဲဒၣ် BGF တထံၣ်, ပိာ်ခးဝဲဒၣ် DKBA တထံၣ်, ပိာ်ခးဝဲဒၣ် KTLA တထံၣ်, ပိာ်ခးဝဲဒၣ် KNU တထံၣ်, လၢတၢ်ဂ့ၢ်မနုၤလီၤ. မ့ၢ်သ့မ့ၢ်ဘၣ်န့ၣ် အဝဲသ့ၣ်တဒူၣ်န့ၣ် ခဲဒိးယွ့ဘၣ်သးဒိးယွ့သးလၢ KNU ကရၢခိၣ်ဒံးနဟါ. အဃိသတးန့ၣ် NUG န့ၣ် အတမၤန့ၢ်ပတၢ်သဘျ့ဘၣ်. နီၢ်နီၢ်န့ၣ် ပဝဲဒၣ်ပကဲတၢ် ပတဲတၢ်ကစီၣ်လၢ KTLA မ့ၢ်ဂ့ၤ KNLA တကပၤမ့ၢ်ဂ့ၤန့ၣ် ပတဘၣ်လိၣ်ပာ်ဖျါထီၣ် ပတကပၤဒီးတကပၤ တၢ်ဂံၢ်စၢ်ဘါစၢ်ဘၣ်. ဝဲအံၤတမ့ၢ်ဘၣ်, KTLA တဖုန့ၣ် အတဘၣ်လၢအဝဲသ့ၣ်မဲာ်နီတဂၤဂၤဘၣ်. ပှၤကညီလၢအိၣ်လၢထီၣ်ခးဝဲဒၣ်ကရၢမိၢ်ပှၢ်တဖုန့ၣ် တဲနၢၤတဲနၢၤ, မ့မ့ၢ်လၢ NUG တပၤအဝဲသ့ၣ်လဲၤတဲဝဲတဘူၣ်နီတဂၤဘၣ်, လဲၤတဲဝဲတနၢၤနီတဂၤဘၣ်. ဟဲတဲဝဲဒၣ်လၢ KTLA တဖုန့ၣ် ကဲသိးကရၢမိၢ်ပှၢ်အပြည်သူန့ၣ် ကရၢမိၢ်ပှၢ်အကမျၢၢ်ကအိၣ်ထဲလဲၣ်. ကီၢ်သူလ့ၤအသုးမုၢ်ဒိၣ်န့ၣ် အိၣ်စှၤကတၢၢ်လီၤ. သုကတဲလၢထီၣ်သၢသီသူလွံၢ်သီဒ့လီၤမ့ၢ်ဧါ. အကမျၢၢ်ပှဲၤသိးဒီးကရၢမိၢ်ပှၢ်က့ၤ အန့ၣ်သုဘၣ်ကွၢ်သုအကံၢ်အစီ, ကွၢ်ဘၣ်, ကဘၣ်မၤလီၤမၢ်လီၤ, ကဘၣ်မၤပျိလီၤ. တၢ်ဆိကမိၣ်ဝဲန့ၣ် တမ့ၢ်တၢ်ဆိကမိၣ်လၢအမၤန့ၢ်အထံသဘျ့ကီၢ်သဘျ့, တၢ်ဆိကမိၣ်လၢကလဲၤထီၣ်လဲၤထီတမ့ၢ်. တၢ်မၤသးသုကဘၣ်သ့ၣ်ညါတခါလၢပှၤကညီလၢဆၢထၢၣ်လၢကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်န့ၣ်, တၢ်ကရၢကရိပှဲၤဖုလဲၣ်, တၢ်ဖံးတၢ်မၤပှဲၤခါလဲၣ်န့ၣ် အကအိၣ်ဒီးတၢ်ဘၣ်ဂုာ်လီၤ. ဘၣ်ဆၣ်သနာ်က့န့ၣ် လၢတၢ်ဘၣ်ဂုာ်သ့ၣ်တဖၣ်န့ၣ် ကဲထီၣ်က့ၤတၢ်မၤလိဒီဒူၣ် လၢကဲထီၣ်က့ၤတၢ်မၤလိအဖီခိၣ်န့ၣ် ဘၣ်ကၠီၤခီ ပဘၣ်မၤဂ့ၤထီၣ်. ပတဲဒိ KTLA န့ၣ် တၢ်လီၤတိၢ်လီၤကးမနုၤလဲၣ်, တၢ်ပၢတၢ်ပြး, မၤဂ့ၤထီၣ်တၢ်ပၢတၢ်ပြး. စီၤကီၢ်ဒိၣ်, စီၤကီၢ်ဒိၣ် ဒးဘီဒိၣ်, နေပြည်တော်မှာ ဘယ်လိုသွားတိုက်မလဲ။ NUG ပေးမသွားဘူးဆိုရင် သူတို့ဘယ်မှမသွားဘူး။ နင်တို့ရှက်တယ်ဆိုရင် မင်းအောင်လှိုင်လီကို သွားစား၊ မင်းအောင်လှိုင်ချီကို သွားစား။ ငါတို့ကတော့ ငါတို့ရဲ့လူမျိုးအတွက် အမှန်တရားပဲပြောတယ်။ မကြိုက်ဘူး၊ မနားထောင်ချင်ဘူးဆိုရင် လာမနားထောင်နဲ့။ အဃိန့ၣ် သုက့ၤကွၢ်ကဒါသု NUG က ဒီလောက်ထိ အင်အားရှိတာလဲ သူတို့ပြောတာ။ သူတို့က ဘယ်လောက်လဲ။ အင်အား တသောင်းလား၊ တသိန်းလား၊ ဘယ်လောက်လဲ။ မင်းအောင်လှိုင် မြို့တစ်မြို့တောင်မှ သူတို့သိမ်းလို့မရတဲ့အပြင်၊ မင်းအောင်လှိုင် မြို့တစ်မြို့တောင်မှ သူတို့ဗုံးကြဲမရဲတဲ့အပြင်၊ ငါတို့ကရင်ပြည်နယ်ကို လာဆဲတာ၊ သူတို့မရှက်တာက၊ ဒါတွေက သူတို့ရှက်တတ်တယ်ဆိုရင်လေ၊ ဆဲမရဲတော့ဘူး သိလား။ ကိုယ့်အားနည်းချက်ကို ကိုယ်ပြောပြနေသလိုပဲ။ မဒေါက်ခိုင်တို့၊ မမိုးတို့၊ နေပြည်တော်ကို သွားတိုက်ခိုင်းလေ၊ နင်တို့ရဲ့ PDF က။ PDF တစ်ယောက်ယောက်သေမယ်ဆိုရင် နင်တို့ ဟို ဘာလဲ၊ သေတော့မှာ နည်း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 ပဲ လိုတယ်လေ။ မင်းအောင်လှိုင် မြန်မြန်ကျဆုံးစေချင်တယ်ဆိုရင် ဟို ရန်ကုန်လား၊ မန္တလေးလား၊ မင်းအောင်လှိုင် ထောက်ခံနေတဲ့ မင်းအောင်လှိုင်ပြည်သူရှိတဲ့နေရာမှာ သွားကြဲ။ အဃိန့ၣ် ပှၤဟဲပှၤဂုာ်ကျဲးစၢးဟဲ ဒုးအိးထီၣ်တၢ်ဒုးလၢပကီၢ်ပူၤ ဘၣ်ကီဘၣ်ခဲကဒါ ပပှၤထံဖိကီၢ်ဖိ, ပခိၣ်ပနၢ်တကနၣ်ဃုာ်အထံဖိကီၢ်ဖိ, ပခိၣ်ပနၢ်မးလဲၤပိာ်ပၠးပှၤခံ, ပှၤကိးပၠးအဝဲသ့ၣ်န့ၣ် အဝဲသ့ၣ်ဆိကမိၣ်လၢအကိးအဝဲသ့ၣ်လၢစယၤ ခိၣ်နူာ်, အဝဲခိၣ်နူာ်ယဲန့ၣ် တဒူၣ်န့ၣ် ထုးမၤလီၤကတြူာ် အဝဲဒၣ်တၢ်ပၢၢ်ဆၢ ခိၣ်နူာ်ယဲန့ၣ် တဒူၣ်န့ၣ် မၤလီၤကတြူာ်တၢ်ပၢၢ်ဆၢ ပတဲဒိ အဝဲသ့ၣ်နာ်က့ လဲၤဒုးလၢပယီၤကျါနာ်က့ လဲၤဒုးလၢ နေပြည်တော် လဲၤဒုးလၢဝဲဒၣ်က့ ဟဲအံၤန့ၢ်ပကညီကီၢ်ပတတဲဘၣ်. ဝဲအံၤ အဝဲသ့ၣ်လဲၤတတုၤက့ၤတတုၤနီတကၠိၢ်ဘၣ် ဟဲအံၤန့ၢ်လၢ ဟဲအံၤန့ၢ်ဆူလၢပပှၤကညီကီၢ်ပူၤန့ၣ် သုဆိကမိၣ်ပၠးစၢၤဝဲမး. ခဲကဲန့ၣ် ပှၤမၤ နိုင်ငံရေး တဒူၣ်န့ၣ် တမ့ၢ်အနၢ်ပၢၢ် နိုင်ငံရေး နီတဂၤဘၣ်လၢဃုာ်လၢပှၤအံၤလီၤ. ပကွၢ်လၢအဝဲသ့ၣ်တဲထီၣ်တဲလီၤတၢ် တဂၤဂၤတဲဆါလီၤသးလီၤ. နၤ နတၢ်ကရၢကရိတဂ့ၤဘၣ် ယၤအံၤတၢ်ကရၢကရိဂ့ၤ, နၤတဂ့ၤဘၣ် ယၤဂ့ၤ မတၤဒ်လဲၣ်ဘျီဒ်န့ၣ် အ့ၣ်လိာ်သးဘျီဒ်န့ၣ် ပှၤကညီလၢဆီၣ်ထွဲမၤစၢၤက့ၤတၢ်တဒူၣ်န့ၣ် မ့ၢ်ဘၣ်မၤက့ၤဖဲလဲၣ်တဖုလဲၣ်တသ့ၣ်ညါလၢၤဘၣ်. လၢအဝဲသ့ၣ်ကစၢ်ကီးကျါဒုး ပှၤ ယမ့ၢ်တဲဆါတၢ်တဖုဒုး ယကန့ၢ်အါထီၣ်တၢ်ဆီၣ်ထွဲမၤစၢၤ, ယမ့ၢ်တဲဆါဝဲတဖုဒုး ယကန့ၢ်အါထီၣ်တၢ်ဆီၣ်ထွဲမၤ ပျုၢ် ခဲခဲအံၤမ့ၢ်တဂၤဂၤ တၢ်ဆီၣ်ထွဲမၤစၢၤ တလဲၤမုာ်ယဲသိးလၢညါခါလၢၤမုာ် ဘၣ်ပီယၤ မ့ၢ်မိၢ်တဂၤန့ၣ် ဘၣ်အိၣ်ဒီတနၤမးန့ၣ် အကဟး ငရုတ်သီးဖို 500 တောင်မှ မပြည့်ဘူး. လၢ KNLA ဝဲလၢမၤတၢ်ကစီၣ်လၢ KNLA နဟးဝဲဒၣ်တၢ်ဆိၣ်တၢ်မၤစၢၤတဟဲလီၤလၢညါခါလၢၤဘၣ်. လၢတၢ်ဂ့ၢ်မနုၤလဲၣ်, တၢ်စံးတၢ်ကတိၤအဃိ အအံၤအဝဲသ့ၣ်တဲဆါ KTLA န့ၣ် အကဲသိး KTLA တၢ်ဆိၣ်တၢ်မၤစၢၤလီၤစှၤထီၣ်ဝဲ, အကဲဘျုးကဲဖှိၣ်လၢအဝဲသ့ၣ်ဂီၢ်မနုၤလီၤ. အဝဲသ့ၣ်တဲ KTLA တကပၤတဲ, ဘၣ်ဒီးအဝဲ NUG တကပၤတဲ, KNU တကပၤတဲ, ဘျီကမျၢၢ်န့ၣ် ယအိၣ်လၢတၢ်ဘၢၣ်စၢၤန့ၣ် ကနၣ်တၢ် သုတၢ်အံၤတၢ်တဒူၣ်အ့ၣ်လိာ်သးလဲၣ်လဲၣ်, ဝဲတဂၤတဲယတၢ်ဂ့ၤန့ၣ် သုတၢ်တဂ့ၤဘၣ်, သုတၢ်န့ၣ်မၤမနုၤမၤမနုၤမၤမနုၤတၢ်ဒုး, ဝဲတဒူၣ်တဲကဒါဝဲတဒူၣ်န့ၣ်မနုၤမနုၤ, အံၤတၢ်အံၤတဂ့ၤမနီၢ်ဖုလၢမုၢ် ပှၤမၤစၢၤ တၢ်မၤစၢၤတဟဲကဲသိးလၢညါခါလၢၤဘၣ်တဘျီညါအံၤ. အဃိသတးန့ၣ် လၢမ့ၢ်အီၤလဲၤကလီၤပှီၢ်အဖီခိၣ်န့ၣ် အိၣ်ဒံးဖးယံာ်ဒံး, မ့ၢ်အီၤလဲၤတလီၤပှီၢ်ဘၣ်ညီညီ မ့မ့ၢ်တၢ်ဆီၣ်ထွဲမၤစၢၤလဲၤလီၤဖျူဖျူဖျူသိးပူၤကွံာ်ဒီးတမျိုး, မ့မ့ၢ်ခဲအံၤန့ၣ်တညီလၢၤဘၣ်. ခီဖျိလၢအဝဲသ့ၣ်တၢ်ဆိကမိၣ်တမျိုး အတၢ်ကဲထီၣ်သးတမျိုးအဃိန့ၣ်, နကွၢ် KTLA ပှၤတဲခဲအီၤပှဲၤနံၣ်လီၤ. အတၢ်ဆီၣ်ထွဲမၤစၢၤလီၤစှၤ, လီၤစှၤနာ်က့ပှၤကညီလၢဆၢထၢၣ်လၢ လိၤလိၤဘျၢဘျၢတမ့ၢ်အသးလီၤဘှံးတန့ၢ်ဘၣ်. အိၣ်ဒီးတၢ်ပှၤကညီလၢတက့တခီ, သးဒ့ဒီလဲၤထံၣ်လဲၤနထံၣ်တဒူၣ်န့ၣ်လီၤ. ပှၤတၢ်မၤစၢၤလီၤစှၤကဒါလၢပှၤကညီလၢဟဲတဲဆါကီၢ်သူလ့ၤသုးမုၢ်ဒိၣ်တဒူၣ်န့ၣ်ဟီ, အအံၤကၠီကရဲစိကိးထီၣ်ဝဲဒၣ် လိၣ်ဘၣ်ဘုသး, ပှၤဟဲဆဲးကျိးတပှၢ်နဖီၣ်ဖိမးတကဲလၢၤဘၣ်. န့ၣ်ပှၤဟဲဆဲးကျိးတၢ်ဒူၣ်န့ၣ် အိၣ်ကနဲၣ်လၢပှၤ ဘျံးယဝဲၢ်လဲၣ်လဲၣ်, အဲၣ်ခွံတဂၤဒီးကီၤလၤဖိတဂၤဒီး အၢသံဃိၣ်သံတဘၢဘၢန့ၣ်, ပှၤဘျံးတဝဲၢ်ဆီၣ်ထွဲတဘၢဘၢန့ၣ်ဘၣ်လီၤ. အဝဲန့ၣ် အဝဲကဲဒၣ်တၢ်မ့ၢ်တၢ်တီတခါလၢ ဝဲပမၤတၢ်ကစီၣ်ဖိတဂၤတဂၤ, ပထံၣ်ဘၣ်လၢအဝဲကဲဒၣ်တၢ်မ့ၢ်တၢ်တီလၢပတဲခဲခဲအံၤလီၤ. ယဲယတၢ်အိၣ်မူအပူၤ စးလၢယတဲတၢ်ကစီၣ်ဘၣ်ဃးဒီးကီၢ်ရ့ၣ်ဘျံးတဝဲၢ်န့ၣ်, ပှၤဘျံးတဝဲၢ်တဂၤလၢခဲကိးယၤသိလၢကတဲအၢတဲသီကီၤလၤဖိတအိၣ်နီတဂၤဘၣ်. ပှၤဟဲတဲအၢတဲသီကီၤလၤဖိတဂၤ လၢယအိၣ်အံၤ, အိၣ်လၢသုးက့ယဲၢ်, အလဲၤထံၣ်လိာ်သးကီၤလၤဖိဆံလီၤ. အဃိန့ၣ် ပှၤကညီလၢအထီၣ်ခးဝဲဒၣ်ကီၢ်သူလ့ၤသုးမုၢ်ဒိၣ်လၢကီၢ်ရ့ၣ်ဘျံးတဝဲၢ်န့ၣ် အါလၢပှၤကညီလၢ ပှၤဘျံးတဝဲၢ်ကစၢ်ဖိလီၤ. ပှၤဒိးအဝဲပှၤဘျံးတဝဲၢ်လီၤ. ပှၤကညီလၢဟဲလၢ အဝဲဒၣ်ကီၢ်ရ့ၣ်ဘျံးတဝဲၢ်ကိးဂၤဒဲးလီၤ. အဝဲန့ၣ် ပကတဲလၢ KTLA တဖုန့ၣ် ကဲအံၤကဲအံၤန့ၣ် ပတဲကသ့ဧါ. ပဝဲဒၣ်ပှၤတဒူၣ်န့ၣ် အိၣ်ဘၣ်လၢသုးက့ယဲၢ် ကဲထီၣ်ပၠး, အိၣ်ဘၣ်လၢသုးက့လွံၢ်, ကဲထီၣ်ပၠးသုးလၢသုးက့လွံၢ်တနီၤနီၤန့ၣ် သူၣ်က့သးပှၢ်ဖးဒိၣ်လံ. အသ့ၣ်ညါသုးက့လွံၢ်တၢ်အိၣ်သးခဲလၢာ်လီၤ. အဃိန့ၣ် သုတၢ်ကစီၣ် လဲၤထီၣ်လဲၤထီယၤ, တဲဂီၢ်, ပှၤကလီၤဒိန့ၣ် လၢသုကစၢ်သုးမုၢ်ဒိၣ်တဒူၣ်န့ၣ်ကလီၤဒိ. နကွၢ်စၢ် နဟးကနၣ်ဘၣ်တၢ်ကစီၣ်ကိးဖျၢၣ်ဒဲး, ဘၣ်သးတဲဆါကီၢ်သူလ့ၤသုးမုၢ်ဒိၣ်လီၤ. နမ့ၢ်လဲၤကွၢ်တၢ်ဘျီန့ၣ် အဝဲန့ၣ်တထံၣ်တၢ်လဲၤထီၣ်လဲၤထီနီတဂၤဘၣ်. ပိာ်ကၠီၤသဲၣ်နာ်က့န့ၣ် ပှၤမ့ၢ်တဟ့ၣ်အီၤတၢ်ကလုၢ်ဘၣ်န့ၣ် မၤဝဲသ့နီတကၠိၢ်ဘၣ်ဖဲန့ၣ်. ကဲသိးပိာ်ကၠီၤသဲၣ်န့ၣ် အိၣ်လၢ NUG တၢ်ပၢတၢ်ပြးဖီလာ်, အိၣ်လၢ NUG တၢ်တီခိၣ်ရိၣ်မဲဖီလာ် ကွၢ်ထွဲဒၣ် PDF ဖဲန့ၣ်ဖဲ အဝဲဒၣ် စ့ၣ်ကၠီန့ၣ် ဘၣ်ဆၣ်နာ်က့ PDF ဖိတဂၤလၢလဲၣ်, အမံၤလၢကိးစွဲန့ၣ် နာ်က့ဟးထီၣ်လၢ NUG ဖီလာ်လံ. တၢ်မၤသးပိာ်ကၠီၤသဲၣ်န့ၣ် ဖီၣ်ဒံး NUG အဝဲဒၣ်အသုးဒံးဖဲန့ၣ် အရ့တဒိၣ်ဘၣ်. မ့ၢ်ဒုးတၢ်န့ၣ်ဘၣ်လီၤ. ဒုးတၢ်ပၠးဟးတဲဆါပှၤညီဒုးတကဲထီၣ်ဘၣ်. ကဲသိးဒီးလၢပိာ်ကၠီၤသဲၣ်လၢဒုးအါန့ၣ် ဒုးအါလၢ တၢ်သူၣ်အိၣ်သးအိၣ်ဒုးတၢ်လီၤ. ဝဲန့ၣ်ပှၤပျဲလီၤပျၢ်လီၤယဲန့ၣ်ဒီး မၤဝဲယဲန့ၣ်လီၤ. အတကွၢ်ဘၣ်ဒံးဧါ. ခဲခဲအံၤပှၤဒုးတၢ်န့ၣ် သံဒုးသံနီၢ်ကီၢ်, ဘၣ်ဒိဒုးဘၣ်ဒိနီၢ်ကီၢ်. တၢ်မၤသးလၢအတၢ် အ goal အဝဲဒၣ်အတၢ်မုၢ်လၢ်ကွၢ်စိအိၣ်ဧါ, တအိၣ်ဘၣ်. အဝဲန့ၣ်န့ၣ် အဝဲအနီၢ်ကီၢ်လီၤလၢပပှၤကညီဖိအကျါန့ၣ်နီၤ, စကဲမူဘၣ်သးဟဲတဲဘၣ်သးတဟါညါအံၤန့ၣ် ဘၣ်ဃးဒီးလၢ တၢ်ကစီၣ်, ပှၤကညီလၢတဲတၢ်ကစီၣ်, လီၤတံၢ်တလီၤတံၢ်ဃုသ့ၣ်ညါ, ဝံၤန့ၣ်ပှၤကညီလၢဟးဃုန့ၢ်အါထီၣ်ဝဲဒၣ်ပှၤတၢ်ကစံးတၢ်ကတိၤ, ဟး edit ထီၣ်ပှၤတၢ်စံးတၢ်ကတိၤသ့ၣ်တဖၣ်အပာ်လီၤ, ဘၣ်န့ၣ်ပှၤဟဲဆှၢန့ၢ်ယၤန့ၣ် ကွၢ်လီၤန့ၣ် တၢ်တမ့ၢ်ဘၣ်ပသ့ၣ်ညါ ဝံၤလီၤဒ်န့ၣ် ဟးတ့ထီၣ် Facebook account တူာ်, ဒ်သိးဒီးပှၤကထံၣ်ကမၣ်တၢ်ကီၢ်သူလ့ၤအသုးမုၢ်ဒိၣ်, တၢ်သ့ၣ်တဖၣ်န့ၣ် ပလီၢ်သုသး, ဒီးပှၤသ့ၣ်တဖၣ်န့ၣ်, အဃိန့ၣ် တဟါညါဖဲအဲၣ်ဒိးဟဲတဲန့ၣ် ဘၣ်ဃးဒီးလၢ ပှၤကညီလၢဟးအိးထီၣ်ဒၣ်, ပှၤ Facebook အတူၢ်, မၤဟးဂီၤပှၤတၢ်ကရၢကရိအမံၤ, မၤဟးဂီၤပှၤအမံၤ, ဟးတဲဟးဂီၤပှၤညီအုပှၤတဒူၣ်န့ၣ်န့ၣ်, အိၣ်ဝဲဒၣ်ပှၤတကရူၢ်ဖိလၢ ကဲသိးဒီးစီၤထူသ့ၣ်တဒူၣ်န့ၣ် စီၤထူန့ၣ် ဘၣ်သးမၢယမၤထီၣ်အရံအလဲလိာ် ယတတဲဃုာ်အီၤဘၣ်ဟီ, အဘျုးတအိၣ်ဘၣ်. ကဲသိးဒီးအဝဲဒၣ် စီၤတၢ်မ့ၢ်တၢ်တီဧါ မ့ၢ်ဝဲဒၣ်လၢ်ယၤအီၤ တၢ်တဒူၣ်န့ၣ်လီၤအိၣ်. ပှၤညီလၢဟးတ့ဟးဂီၤထီၣ်ဝဲဒၣ်ပှၤမံၤပှၤသၣ်, ပှၤတၢ်ဂီၤတၢ်ဖှီၣ်, တဲဟးဂူာ်တဲဟးဂီၤညီ အိၣ်ဝဲဒၣ်ပှၤတဖှဲးန့ၣ်လီၤ. နီၢ်ဆၢၣ်တိၣ်အဖှဲးတဖှဲးန့ၣ်, တဲဒၣ်လၢကရူၢ်ပူၤန့ၣ် ဒီဒူၣ်ဒီထၢအဂၤလၢ 10 ကကံ, တဲဟးဂီၤတၢ်လီၤ. တၢ်တဝဲသ့ၣ်တလိၣ်ဖံးလိၣ်မၤနီတဂၤဒီး ယ fake account န့ၣ် ပှၤမၤထီၣ်ယ account ဒီဒူၣ်, ပှၤမၤထီၣ်ယ account လၢကီၢ်သူလ့ၤ မတၤဒုမတၤဒု ပှၤမၤအီၣ်လၢယတၢ်ဂီၤတၢ်ဖှီၣ် ပှၤ scam မူဧါ scammer မူဧါဒီဒူၣ်. အဃိန့ၣ် ယအဲၣ်ဒိးလၢသုမ့ၢ်ဟဲ သုမ့ၢ်ဘၣ်သးသ့ၣ်ညါလၢယၤ တမ့ၢ်ယၤန့ၣ် ဟဲဆၢန့ၢ်အတၢ်ကလုၢ်ဝံၤန့ၣ် ယကဆှၢဃီၤန့ၢ်သုတၢ်ကလုၢ်, မ့မ့ၢ်ယတၢ်ကလုၢ်မးဝဲန့ၣ် ကမ့ၢ်ယၤလီၤ. မ့တမ့ၢ်ဘၣ်သုပှၤတဂၤန့ၣ် သုလဲၤမ့ၢ်လဲၤဆှၢန့ၢ်အတၢ်ကလုၢ် မ့ၢ်တကွၢ်လီၤဝဲဒၣ်ဘၣ်န့ၣ် အခီပညီတမ့ၢ်ယၤဘၣ်လီၤ. ယၤန့ၣ်တနံၤတဘျီန့ၣ် ယ Facebook account လွံၢ်ဖျၢၣ်န့ၣ် ကွၢ်လီၤကိးဖျၢၣ်ဒဲးလီၤ. တၢ်မၤသးယကွၢ်အါလၢ scam မူတဖျၢၣ် အဃိန့ၣ် အဲၣ်ဒိးဟဲဒိးပလီၢ်ဘၣ်သးဒီပုၢ်ဝဲၢ်ကမျၢၢ်ကိးဂၤဒဲးလၢဘၣ်ဃးဒီးကီၢ်သူလ့ၤ အဝဲဒၣ်အတၢ်ကစီၣ်သ့ၣ်တဖၣ်န့ၣ် သုမ့ၢ်ဟးနၢ်ဟူ ပှၤတဲကီၢ်သူလ့ၤသုးမုၢ်ဒိၣ်တၢ်ဂ့ၢ်တမ့ၢ်တမ့ၢ် သုဟဲဒိးကနၣ်ပှၤသ့မးနီၤ. မ့တမ့ၢ်ခီဒုန့ၣ် ပကဃုသ့ၣ်ညါ ဝံၤလီၤဒုန့ၣ် တုၤလၢပမ့ၢ်သ့ၣ်ညါလီၤ ပကတဲကျၢၤက့ၤန့ၣ်သု တဘၣ်မ့ၢ်လၢသုဟးကနၣ်ပှၤတဲဒီးသုနာ်အီၤဘျီဒုဒီး ကဲထီၣ်က့ၤတၢ်ထံၣ်ကမူၤတၢ်ထံၣ်ကမၣ်နထံၣ်ဧါ. သုသ့ၣ်ညါလီၤ စးလၢကီၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်အိၣ်ဒီး ဒီးသုးခိၣ်ကျၢၢ်နဒါဒုးအိၣ်ဒီးကီၢ်သူလ့ၤသုးမုၢ်ဒိၣ်န့ၣ် ဘၣ်တၢ်မၤဟးဂီၤ ဘၣ်တၢ်ဂုာ်ကျဲးစၢးမၤထဲဖးအီၤလၢကျဲအမျိုးမျိုးညါအဃိန့ၣ် တၢ်တခါန့ၣ် သုကဘၣ်ပလီၢ်သုသးလၢ မ့ၢ်တၢ်ဂ့ၢ်တခါအံၤ ပှၤမၤဟးဂီၤတၢ်ဃီ မ့ၢ်တၢ်ဂ့ၢ်တခါအံၤ အဘၣ်အကမၣ်န့ၣ် သုကဘၣ်ဃုသ့ၣ်ညါလီၤတံၢ်လီၤဆဲးမးမးနီၤ. ကဲသိးသရၣ်ဒဲနံၤအတၢ်ဂ့ၢ်တခါန့ၣ် နာ်က့န့ၣ် သုမ့ၢ်ဆၢက့နာ်က့န့ၣ် Karen KTLA တခါန့ၣ် တမ့ၢ်အခးဘၣ် အကစၢ်ကၠီညါဝဲတဘျီလံ ဒီးအဝဲဒၣ်လါစ့ဖီကၠီညါန့ၢ်အီၤဝံၤလံဒီး ပှၤညီလၢလဲၤဟံးဒီးတၢ်ခါန့ၣ် တဲလၢ KTLA ဟးလံၣ်အီၣ်ပှၤကျိၣ်ပှၤစ့ ပှၤတဲလီၤတၢ်န့ၣ် နီၢ်ဒွဲၣ်ဝဲဒၣ် လါစ့ဖီတတဲန့ၣ် နီတထံၣ်ဘၣ်. အဃိန့ၣ် ပှၤကညီတနီၤန့ၣ် ဟးဒိးဟးထံၣ်ကမၣ်တၢ်မးနီၤ ခဲခါခဲခဲအံၤန့ၣ် အဝဲဒၣ်ပလီၢ်သုသးတစဲးဖိဒီပုၢ်ဝဲၢ်သ့ၣ်နီၤ. အဃိန့ၣ် စကဲမူခဲတဲသုလၢတဟါညါန့ၣ် လၢတၢ်ဟ့ၣ်ပလီၢ်သုလီၤ. တမ့ၢ်တၢ်ကစီၣ်အါဒိၣ်ဒိၣ်မုၢ်မုၢ်ဘၣ်. အိၣ်ဒၣ်တၢ်လၢတၢ်ဟ့ၣ်နီၤခီလီၤပသးလၢဘၣ်ဃးဒီးတၢ်ကစီၣ်သန့တကပၤန့ၣ် ပမ့ၢ်တဃူဘၣ်န့ၣ် ပပှၤကလုာ် အိၣ်ဃူအိၣ်ဖိးတသ့ဘၣ်. တမ့ၢ်ထဲလၢသုးမုၢ်သံၣ်ဘိဘၣ်ဃူဘၣ်ဖိးဘၣ်. ပှၤတဲတၢ်ကစီၣ်ဖိဒၣ်လဲာ်န့ၣ် ကဘၣ်အိၣ်ဒီးတၢ်ဃူတၢ်ဖိး. အဝဲအံၤန့ၣ် ဘၣ်မနုၤအဃိသးလၢ ပတၢ်အ့ၣ်လိာ်ကဲထီၣ်လဲၣ်န့ၣ် တဲတကပၤန့ၣ်တဲလဲလိာ်, ဝဲတကပၤတူၢ်မ့ၢ်တန့ၢ် အဝဲတကပၤက့ၤတဲဝဲသ့ၣ်ကဲန့ၣ်ဒ်ဧါ. ဝဲဒၣ်ပှၤဒုးမ့မ့ၢ်လၢခိၣ်နၢ်လၢမ့ၢ်တဂ့ၤဘၣ်ဒုး ဘၣ်တဲကသိးကွဲးထူဝ့ဒုး ဘၣ်တဲကိးနံၤဒဲးလီၤမး. ဝဲဒၣ်တဂ့ၤလၢပပှၤကလုာ်ဂီၢ်နီတစဲးဘၣ်. အဃိန့ၣ် ယစံးဘျုးဘၣ်နသုကိးဂၤဒဲးလၢသုဟဲကွၢ်ယတၢ်ကစီၣ်မ့ၢ်ဂ့ၤ သုဟဲဒိကနၣ်ယတၢ်ကစီၣ်မ့ၢ်ဂ့ၤဒီး သုဟဲဆီၣ်ထွဲမၤစၢၤစ့ၢ်ကီး တၢ်ဆီၣ်ထွဲမၤစၢၤတဘျီလၢ်လၢ်လၢယဃ့သ့ၣ်တဖၣ်န့ၣ် သုဟဲမၤစၢၤယၤန့ၣ် လဲၤသးဂ့ၤဂ့ၤဝါဝါလီၤ. ဒီးဘၣ်ဃးလၢတၢ်ဂီၤကၠိသဝီဖျၢၣ်နာ်က့ သုဝဲသ့ၣ်ဒိးန့ၢ်ဘၣ်ဝဲဒၣ် အဝဲဒၣ် ဘုသးသ့ၣ် တၢ်အီၣ်သ့ၣ်ဝံၤလံနီၤ. ဘၣ်န့ၣ် စ့လၢအဝဲပိာ်က့ၤဝဲဒၣ် အဝဲဒၣ် 28 ကလီၢ်န့ၣ် ဃီဒ်န့ၣ် အဝဲသ့ၣ်ကမၤဒၣ် သဝီတဖျၢၣ်န့ၣ် အဝဲသ့ၣ်ကမၤက့ၤဝဲဒၣ်လၢ one time Christmas လၢသဝီဒီတဖျၢၣ်မ့ၢ်နီၤ. အဃိန့ၣ် ယစံးဘျုးဘၣ်နသုကိးဂၤဒဲးလၢနသုတၢ်ဆီၣ်ထွဲမၤစၢၤ သဝီတဖျၢၣ်န့ၣ်န့ၣ် အဝဲသ့ၣ်သးခုမး, အဝဲသ့ၣ်တဲဒၣ်လၢဘၣ်စံးဘျုးစံးဖှိၣ်က့ၤဝဲဒၣ်လၢ တၢ်တဲလၢကဘၣ်စံးဘျုးစံးဖှိၣ်လၢအမုာ်ကတၢၢ်န့ၣ် ပဃုတဘၣ်ဒံးဘၣ် တဲဝဲဒၣ်, ဆိကမိၣ်ထီၣ်တဘၣ်ဘၣ် တဲဒၣ်သးခုဒိၣ်တလၢမ့ၢ်နီၤ. အဃိန့ၣ် ယစံးဘျုးဘၣ်ယဒီပုၢ်ဝဲၢ်ကိးဂၤဒဲး လၢအဝဲဒၣ်သုတၢ်ဆီၣ်ထွဲမၤစၢၤသုပှၤကလုာ် သုတဝဲဒၣ် ခွဲးတၢ်အဒူၣ်အဆၢဘၣ်. အဃိန့ၣ်ဒီးပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်သ့ၣ်တဖၣ်န့ၣ်က့ လၢဒိးန့ၢ်ဘၣ်လၢတၢ်သူၣ်ဖှံသးညီတၢ်အဲၣ်တၢ်ကွံအဃိန့ၣ်ဒီး ယတၢ်ခဲလၢာ်န့ၣ် ယစံးဘျုးဘၣ်နသုဒိၣ်မးဒီး ယွၤကဆိၣ်ဂ့ၤနသုကိးဂၤဒဲးလၢစုလၢဟ့ၣ်တၢ်သ့ၣ်တဖၣ်ကိးဂၤဒဲးနီၤ. နၤလၢအဂ့ၤ.